သးခု ဒီးပစံးဘျုးယွၤဒိၣ်မး လၢပအိၣ်ဒံးဒီးတၢ်အခွဲး လၢကစၢ်ယွၤဟ့ၣ်ဒံးပှၤတၢ်မူအသါ, ဒီးဟ့ၣ်ဒံးပှၤတၢ်အခွဲး လၢပကအိၣ်မူဘၣ် လၢကစၢ်ယွၤအလၤကပီၤကမီၤ မ့ၢ်ဆိကမိၣ်က့ၤမး တၢ်တခါအိၣ်မူမးတလၢအိၣ်မူအီၤ, ဘၣ်လၢတၢ်မူအိၣ်မူသးအါန့ၢ်ဒံးဒ်မးမၤတဘၣ်လၢၤအဃိ, စီၤန့ၣ်တနံၤအံၤပဝဲသ့ၣ်တဖၣ်တတၢ်ဘူၣ် ပမ့ၢ်ကွၢ်လီၤက့ၤပသး ပတမ့ၢ်တၢ်နီတမံၤဘၣ်, ဘၣ်ဆၣ်ပအိၣ်မူဘၣ်လၢကစၢ်ယွၤအလၤကပီၤအဂီၢ်မး, မ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်တခါလီၤ. ဒီးတနံၤအံၤန့ၣ် ပကဒုးသ့ၣ်နီၣ်လိာ်သကိးပသး ကစၢ်အကလုၢ်ကထါ, ဒီးဒ်မ့ၢ်ကစၢ်ကလုၢ်ကထါလၢအမူအသိးန့ၣ်, မ့ၢ်ဝဲဒၣ်တၢ်တခါလၢ ပကစၢ်ခရံာ်ပကဘၣ်သ့ၣ်နီၣ်ထီဘိ, ဒီးအဝဲဒၣ်ဒုးထီဘိဆၢဂ့ၤဝဲဒၣ်အဖိအလံၤ အပျဲၢ်အဘီၣ်သ့ၣ်တဖၣ်ဖဲ ထံၣ်လိာ်အသးတဘျီဂ့ၤတဘျီဂ့ၤဒုး မ့ၢ်ဝဲဒၣ် မ်တၢ်ဃူတၢ်မုာ်အိၣ်ဒီးသုတက့ၢ်. အဝဲမ့ၢ်တၢ်လၢအဆၢဂ့ၤဆၢဝါဝဲဒၣ် အဖိအလံၤ အပျဲၢ်အဘီၣ် တၢ်မၢဖိသ့ၣ်တဖၣ်အသိးန့ၣ် တဟါညါအံၤ ပစိာ်ခီဝဲဒၣ်ကစၢ်ခရံာ်တၢ်ကတိၤတဖျၢၣ်အံၤ လၢတၢ်ဃူတၢ်မုာ်ကပၢပဝဲသ့ၣ် ပသူၣ်ပသးကိးဒံနီၢ်ဂၤဒဲးန့ၣ်တက့ၢ်. ဟးဒီးဆၢကတီၢ်နၣ်ရံၣ်အံၤ ကစၢ်အကလုၢ်ကထါလၢပကမၤလိ ဒီးဟံးန့ၢ်သကိးအီၤ လၢပဝဲသ့ၣ်တဖၣ် ပကထိၣ်ဝဲဒၣ် ပနီၣ်ထိၣ် လၢပကဂုၤထီၣ်ပသီထီၣ် ဒိၣ်တုာ်ခိၣ်ပှဲၤ ဒီးဂ့ၤထီၣ်ဂ့ၤထီၣ်န့ၣ်အဂီၢ်န့ၣ် တၢ်ဂ့ၢ်ခိၣ်သ့ၣ် လၢပဃုထၢန့ၣ်မ့ၢ်ဝဲဒၣ် တဟါညါအံၤကစၢ်ကလုၢ်ကထါကတိၤတၢ်ဒီးပှၤန့ၣ်မ့ၢ်ဒၣ် ပကအိၣ်မူအဂ့ၤကတၢၢ်လၢယွၤအဂီၢ်, ပကအိၣ်မူအဂ့ၤကတၢၢ်လၢယွၤအဂီၢ်လီၤ. အဃိန့ၣ် မုၢ်က ပကထံၣ်ဝဲဒၣ် လၢပဝဲပဂီၢ်ဒုမး ကစၢ်ယွၤအဝဲဒၣ်မၤတၢ်, ပမ့ၢ်ကွၢ်ဒ်သိးမုၢ်က ပသရၣ်မုၣ်ပှၤပလၢၢ်ဆ့ၣ်နီၤဝဲဒၣ်ဖးဝဲဒၣ်န့ၣ် တၢ်ဟ့ၣ်အဂ့ၤအဝါ ဒီးကယဲၢ်တၢ်ဟ့ၣ်လၢ ပှၤတမံၤလၢ်လၢ်န့ၣ် ကယဲၢ်တၢ်ဟ့ၣ်အဂ့ၤအဝါ, ဒီးကယဲၢ်တၢ်ဟ့ၣ်အလၢအပှဲၤတမံၤလၢ်လၢ် ဟဲလီၤလၢတၢ်ကပီၤအပၢ်လၢထးန့ၣ်လီၤ. အဃိန့ၣ် အဝဲဒၣ်ဒ်ဟ့ၣ်ပှၤတၢ်အဂ့ၤကတၢၢ် ဒီးတကးဒံးဘၣ်တဲဝဲဒၣ်လဲၣ်, တၢ်တကဒံကဒါမ့ၢ်ဂ့ၤ, တၢ်ကဒံကဒါမ့ၢ်ဂ့ၤ, တၢ်ဃၣ်က့ၤအကဒုမ့ၢ်ဂ့ၤ, တဘၣ်ဒီးအီၤဘၣ်. ပမ့ၢ်ကွၢ်လၢခ့ခါလံာ်စီဆှံန့ၣ်တဲဝဲဒၣ်ဒ်လဲၣ်, အဝဲဟ့ၣ်လီၤတၢ်ဂ့ၤ, ဒီးတၢ်လၢတၢ်ပှဲၤလီၤ. မုၢ်ဒီးလါ တၢ်ကပီၤလၢအဝဲဟ့ၣ်လီၤပှၤန့ၣ် အဝဲတထုးက့ၤဝဲဒံးနီတသီဘၣ်လီၤ. အဃိန့ၣ် ဘၣ်စံးဘျုးကစၢ်ယွၤဒိၣ်မး, ဒီးတနံၤအံၤကစၢ်ယွၤအိၣ်မူ, ကစၢ်ယွၤပာ်မူပှၤလၢဟီၣ်ခိၣ်အံၤန့ၣ်, သုကနၣ်, သုကနၣ်စၢ်ကွၢ်မး, အဝဲဒၣ်ဆၢထံၣ်ပဝဲသ့ၣ်တဖၣ်ဒ်လဲၣ်. အဝဲဆၢထံၣ်ပှၤဒ်လဲၣ်န့ၣ်, ပမ့ၢ်ကွၢ်ဝဲဒၣ်ဖဲလံာ် ပကဖးသကိးထါစံးထီၣ်ပတြၢၤ 35, အဆၢဖိ 27, ထါစံးထီၣ်ပတြၢၤ 35, အဆၢဖိ 27, အဃိတနံၤညါအံၤ ဖဲယထံၣ်ဘၣ်ဝဲဒၣ်လံာ်စီဆှံတဆၢအံၤအီၤ, ဒ်ကစၢ်ယွၤဆၢထံၣ်ယၤအသိး မး, ယတထီၣ်ဒံးမးနီတစဲးမးလဲၣ်. ကဲ ပသးကွၢ်စၢ်ကွၢ် ထါစံးထီၣ်ပတြၢၤ 35 အဆၢဖိ 27 န့ၣ်တဲလဲၣ်, ပှၤလၢအဘၣ်အသး လၢယတၢ်တီတၢ်လိၤန့ၣ်, မ်အသူၣ်ဖှံသးညီ, ဒီးသူၣ်ခုသးခု, ဒီးစံးတထံၣ်ဃီ, မ်ယွၤလၢအဘၣ်အသး လၢအခ့အပှၤအတၢ်ဃူတၢ်ဖိးန့ၣ် ဘၣ်တၢ်ပာ်ထီၣ်ထီအီၤန့ၣ်တက့ၢ်. ပမ့ၢ်ကွၢ်လၢခ့ခါအကျိာ်န့ၣ်တဲလဲၣ်, ယွၤဆၢထံၣ်ဝဲဒၣ် ဘၣ်ဝဲဒၣ်အသးလၢအဖိအလံၤသ့ၣ်တဖၣ် ကအိၣ်လၢအိၣ်ပှဲၤဝဲဒၣ်လၢအပူၤန့ၣ်လီၤ. အအံၤမ့ၢ်ဝဲဒၣ်ကစၢ်ယွၤအကလုၢ်ကထါ, အဃိန့ၣ် ပဝဲသ့ၣ်တဖၣ်ဒ်သိးပတၢ်မုၢ်လၢ်, ဒ်သိးပတၢ်အိၣ်ဆူၣ်အိၣ်ချ့, ဒ်သိးပကမ့ၢ်ပှၤလၢအထူၣ်ဖျဲး, ကစၢ်ယွၤအၢၣ်လီၤတၢ်ဒီးပှၤဖဲယိၤဟၣ်အဆၢဒိၣ် 10 အဆၢဖိ 10 ဒ်လဲၣ်, ပတအိးထီၣ်ဖဲန့ၣ်, ပမ့ၢ်အိးထီၣ်ကယံာ်အဃိသတး ပတအိးထီၣ်ကမၤသးဒ်လဲၣ်. တၢ်ဟုၣ်တၢ်ဘျၣ်န့ၣ် ဟဲဒ်သိးကဟုၣ်တၢ်, ဒီးကမၤသံတၢ်လီၤ. ကဲပရူးအလိၤမ့ၢ်တဘၣ် ပကအိးထီၣ်သကိး, ဘၣ်မနုၤလဲၣ် ပမ့ၢ်အိးထီၣ်ကပူၤဒီး အဆင်ပြေဒံး. ယိၤဟၣ်အဆၢဒိၣ် 10 အဆၢဖိ 10 အကတၢၢ်ဖိန့ၣ်တဲဒၣ်လဲၣ်, မ့မ့ၢ်ယၤန့ၣ် တဲလဲၣ်, မ့မ့ၢ်ယဲဒၣ်အံၤ, ဒ်သိးအကန့ၢ်ဘၣ်တၢ်မူ, ဒီးန့ၢ်ဘၣ်အါအါကလဲာ်ဒီး, ယဟဲယဲလီၤ. အဃိန့ၣ်, ပဝဲသ့ၣ်တဖၣ် တနံၤညါအံၤကစၢ်ယွၤမ့ၢ် အဝဲဒၣ်ဒုးဆၢထံၣ်ဝဲဒၣ်လၢပအိၣ်လၢအိၣ်ပှဲၤ ဒီးအတၢ်ဟ့ၣ်လၢအဂ့ၤအဝါသ့ၣ်တဖၣ်လၢတနံၤညါအံၤ ပထိၣ်တဲာ်အီၤတဘၣ်, ဒီးထိၣ်တဲာ်အီၤတလၢာ်ဘၣ်န့ၣ်, တနံၤညါအံၤ မ့ၢ်တၢ်လၢအဝဲပာ်ဖျါဝဲဒၣ်ဖဲယိၤဟၣ်အဆၢဒိၣ် 10 တဲလဲၣ်, အဝဲဟဲဝဲဒၣ် လၢကဟ့ၣ်ပှၤတၢ်အါအါ, ဒီးဒ်သိးပကန့ၢ်ဘၣ်တၢ်လၢအဝဲဒၣ်အတၢ်ဟဲမၤပှဲၤပှၤန့ၣ်လီၤ. ဘၣ်ဆၣ် တၢ်လၢယမၤလိန့ၢ်ကဒီးတၢ်မၤလိအသီတခါန့ၣ်, တၢ်လၢကစၢ်ယွၤဒုးဟ့ၣ်လီၤပှၤတၢ်လၢပှဲၤလီၤ. ဘၣ်ဆၣ်ပှၤကညီန့ၣ် အဝဲဒၣ်ထံၣ်ဒၣ်တၢ်လၢအသးစဲဝဲဒၣ်န့ၣ်လီၤ. မ့ၢ်ပတူၢ်လိာ်အီၤကသ့ကစီဒီဧါ. ကစၢ်ယွၤဒုးဟ့ၣ်ပှၤတၢ်အလၢအပှဲၤလီၤ. ဘၣ်ဆၣ်ပှၤကညီန့ၣ်ထံၣ်ဒၣ် တၢ်လၢအသးစဲဝဲဒၣ်န့ၣ်လီၤ. ယမၤလိန့ၢ်တၢ်မၤလိန့ၣ်ဒံးဟီ, ဖဲပကိစဲးဟဲအဲၣ်ပသရၣ်ဒိၣ်စိဟဲအခါန့ၣ်, ပသးကလဲၤအီၣ်တကိးဟးတၢ်အီၣ်န့ၣ် ပလဲၤဒီးဒီးသိလ့ၣ်ဒီးပလဲၤ ဒီးပလဲၤဖၠးဝဲဒၣ် ဘောလုံးကွင်း တဘ့ၣ်, အိၣ်ဒၣ်ပဝဲသ့ၣ်တဖၣ် ဘောလုံးကွင်း တဘ့ၣ် ယဲယတဲဒံးဟီ, နကွၢ် ဘောလုံးကွင်း တဘ့ၣ်န့ၣ် ဖးလဲၢ်ကံညါ, နထံအိၣ်ပှဲၤပှဲၤလီၤန့ၣ် မ့ၢ်ပှၤကထူဖီကီဒ်လဲၣ်, ယမံန့ၢ်အီၤန့ၣ်အန့ၣ်, ဘၣ်ဆၣ်လၢ ဘောလုံးကွင်း အဒၣ်အီၤန့ၣ် ဟီၣ်ခိၣ်ဖိအိၣ်တကွဲးပူၤ, ယဲယပျး ဘောလုံးကွင်း, ဘၣ်ဆၣ်လၢ ဘောလုံးကွင်း အဒၣ်အီၤန့ၣ် ဟီၣ်ခိၣ်ဖိအိၣ်တကွဲးပူၤ, ဖဲန့ၣ်န့ၣ် ပယီၤတဂီၤခးဆှံ ပယီၤတဂီၤခးဝဲဒၣ်ဃၣ်ဖျၢၣ်န့ၣ်, လၢအကျါတဂၤန့ၣ် အဝဲကဒၢကၠဲးဃာ်ဒီးအခံဖျါ, အခံဖျါဒီး ယဲယပျး ဘောလုံးကွင်း တဘ့ၣ်န့ၣ် နသးကွၢ်ဖးလဲၢ်ကံထံအိၣ်ထဲပှဲၤထံဝဲကထူဘီဒ်လဲၣ်. ဘၣ်ဆၣ်ယဲယပျး ဘောလုံးကွင်း, ပဒီပုၢ်ဝဲၢ်ကျါတဂၤန့ၣ်ထံၣ်ဝဲဒၣ်လၢ အံၤ နသးကွၢ်ပယီၤတဂၤအခံဖျါဒီး အီ ယပျး ဘောလုံးကွင်း လဲၤထံၣ်လၢပှၤခံဖိသ့သ့ထံထံဖိတဘ့ၣ် ယဲယပျး ဘောလုံးကွင်း ဖးလဲၢ်ကံ. အဃိန့ၣ်ဖဲန့ၣ် ယမၤလိန့ၢ်တၢ်မနုၤလဲၣ်န့ၣ် အီ တနံၤညါအံၤကစၢ်ယွၤဒ်အံၤပှၤတၢ်အါမးလီၤ. ဘၣ်ဆၣ်ပဝဲပထံၣ်ဒၣ်တၢ်လၢ ပသးစဲအီၤဆံးဆံးဖိတခါန့ၣ်လီၤ. အဃိန့ၣ် တနံၤညါအံၤမ့ၢ်တၢ်တခါလၢပဝဲသ့ၣ်တဖၣ် ပကထံၣ်လဲၤဒီး ဒီးပဝဲသ့ၣ်တဖၣ်ပကနၢ်ပၢၢ်အါထီၣ် ကစၢ်ယွၤအတၢ်ဟ့ၣ် ကစၢ်ယွၤအတၢ်မ့ၢ်တၢ်အဂီၢ်န့ၣ် တနံၤညါအံၤပကမၤလိသကိးဒၣ် တၢ်ဂ့ၢ်လွံၢ်ထံၣ်လီၤ. လၢပကအိၣ်မူအဂ့ၤကတၢၢ် လၢယွၤအဂီၢ် ခီဖျိကျဲလွံၢ်ဘိလီၤ. ခီဖျိကျဲလွံၢ်ဘိ ဒ်မ့ၢ်တၢ်မၤလိကစၢ်ကလုၢ်ကထါအသိးန့ၣ် တနံၤညါအံၤပကဖးအဆိကတၢၢ်လံာ်စီဆှံတဆၢ လၢမ့ၢ်ဒၣ်တၢကွဲးနီၣ်တၢ်အဆၢဒိၣ် 16 အဆၢဖိ 34 လီၤ. ကဲ, ပကဖးသကိး တၢကွဲးနီၣ်တၢ် အဆၢဒိၣ် 16 အဆၢဖိ 34 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတဲဝဲဒၣ်တၢ်မနုၤလဲၣ်, တဲဝဲဒၣ်ဒ်အံၤ, ပမ့ၢ်ထံၣ်ပဖးသကိး, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. အဃိန့ၣ် တၢ်ဂ့ၢ်တၢတထံၣ်လၢတဟါညါအံၤ ပကဟံးန့ၢ်သကိးလၢလံာ်စီဆှံတၢ်မၤလိန့ၣ် ထံၣ်ယွၤမ့ၢ်တၢ်ဂ့ၤ မျးကယၤပှဲၤပှဲၤတက့ၢ်. ထံၣ်ယွၤမ့ၢ်တၢ်ဂ့ၤ မျးကယၤပှဲၤပှဲၤတက့ၢ်. အဂ့ၢ်ဒ်လဲၣ် ဖဲပထံၣ်ဝဲဒၣ်, အဂ့ၢ်ဒ်အံၤ, ဂ့ၤဝဲလီၤ. အဘျုးအဖှိၣ်အိၣ်ဝဲလီၤစိၤလီၤထီလီၤန့ၣ် လံာ်စီဆှံတဲ, ဘၣ်ဆၣ်တနံၤညါအံၤ အရ့ဒိၣ်ဝဲဒၣ် လၢပကဘၣ်ထံၣ်ဝဲဒၣ်န့ၣ်လီၤ. တၢ်လၢပှၤကညီလၢနရ့အီၤန့ၣ် ဂ့ၤတဘျီဘျီ, တဘျီဘျီ, အဆံးအန့ၣ်တဂ့ၤဝဲဒၣ်အိၣ်တဘျီဘျီန့ၣ်လီၤ. ဘၣ်ဆၣ်ပကစၢ်ယွၤ လၢအမ့ၢ်ပကစၢ်အံၤန့ၣ် တၢ်အိၣ်သးဒ်လဲၣ်ဂ့ၤအဃိန့ၣ် တၢ်သးဝံၣ်ဝဲဒ် God is good all the times, all the time God is good. အဃိန့ၣ် ရိမ့ၤ အဆၢဒိၣ် 11, 22 အံၤန့ၣ် သိၣ်လိကဒီးပဝဲသ့ၣ်တဖၣ် လၢကစၢ်ယွၤအတၢ်မ့ၢ်တၢ် လၢပဝဲသ့ၣ်တဖၣ် ပကဘၣ်အိၣ်မူထွဲ နဲၣ်ဖျါဝဲဒၣ်ပဝဲသ့ၣ်တဖၣ်ဒ်လဲၣ်. တဲဝဲဒၣ် ရိမ့ၤ 11, 22 တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ကွၢ်ကွၢ်, ယွၤအဘျုးအဖှိၣ် ဒီးအစုဆူၣ်အခီၣ်သကးတက့ၢ်. အစုဆူၣ်အခီၣ်သကးဘၣ်ပှၤအလီၤဃံၤတဖၣ်အလိၤလီၤ. မ့မ့ၢ်နဲဒၣ်အံၤ, နမ့ၢ်အိၣ်မ့ၢ်ဆိးလၢအဘျုးအဖှိၣ်အပူၤဒီး, အဘျုးအဖှိၣ်ကဘၣ်နၤလီၤ. နကဘၣ်တၢ်ပဲာ်ကွံာ်စ့ၢ်ကီးလီၤ. အခီပညီန့ၣ် တနံၤအံၤန့ၣ် တဲဝဲဒၣ်အစုဆူၣ်သလၣ်လီၤအသးခဲလၢာ်ခဲဆ့လီၤ. ဘၣ်ဆၣ်တနံၤအံၤန့ၣ် တဲဒၣ် လံာ်စီဆှံသိၣ်လိပှၤလီၤတံၢ်လီၤဆဲးတခါ, နမ့ၢ်အိၣ်ဆိးလၢအဘျုးအဖှိၣ်အပူၤ, အခီပညီန့ၣ် တနံၤအံၤလံာ်စီဆှံအဝဲဒၣ် က့ၤ highlight ဝဲပှၤဒ် ကစၢ်ယွၤဒ်ဂ့ၤ, ကစၢ်ယွၤဒ်မ့ၢ်တၢ်လၢဟ့ၣ်ပှၤတၢ်ဂ့ၤခဲလၢာ်လီၤ. ဆိၣ်ဂ့ၤပှၤ, ဒီးအဝဲဒၣ်မ့ၢ်ပှၤခဲလၢာ်အဂီၢ်လီၤ. ဘၣ်ဆၣ်တနံၤအံၤန့ၣ် ပဝဲသ့ၣ်တဖၣ်န့ၣ် အဝဲက့ၤယူက့ၤဝဲဒၣ်တၢ်ဂ့ၢ်တဘီလၢပဘၣ်အိၣ်ဆိး လၢအဝဲအဘျုးအဖှိၣ်အပူၤန့ၣ်လီၤ. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကကွၢ်ဝဲဒၣ်လံာ်စီဆှံအတၢ်ဘၣ်ထွဲတစဲး ဖဲ 2 စီၤပၤ အဆၢဒိၣ် 1 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ဝံအ့လံယၤ ဖဲန့ၣ်တၢ်မၤအသး ပမ့ၢ်ကွၢ်က့ၤဒ်သိးလံာ်စီဆှံပာ်ဖျါဝဲဒၣ်အသိးန့ၣ် ဝံအ့လံယၤ အဝဲမ့ၢ်ဝဲဒၣ် ယွၤအဝံဖးဒိၣ်တဂၤ လၢကစၢ်ယွၤသူအီၤဒိၣ်ဒိၣ်မုၢ်မုၢ်လီၤ. ဖဲန့ၣ်စီၤပၤလၢအမ့ၢ်ဒၣ်အဃးစယၤန့ၣ် အဝဲဒၣ်တနံၤန့ၣ် လဲၤကွၢ်ကီတၢ်လၢ အဝဲဒၣ် အနီၢ်အဖီခိၣ် ပကိးဒၣ်လၢအကမ့ၢ်ဝဲဒၣ်ဒ်သိး veranda အနီၢ်တၢ်ကွၢ်ကီလီၤ. လံာ်စီဆှံဒ်ဝဲဒၣ်သူဝဲဒၣ်ဒ်န့ၣ် မ့မ့ၢ်လၢမ့ၢ်စံး ဖုမ့ၢ်စံးတဲဒၣ် ကွၢ်လီၤတၢ်လၢတၢ်ထူၣ်ဖျိ ဖဲန့ၣ်လီၤတဲာ် ဒီးနလီၤတဲာ်လၢ veranda ဒ်န့ၣ် တမ့ၢ်တၢ်ညီညီတခါဘၣ်. အဝဲလီၤတဲာ်ဝဲဒၣ်ဘျီန့ၣ် တဲဝဲဒၣ်အမါန့ၣ် နသးလဲၤသံကွၢ်န့ၢ်ယၤတၢ်လၢ လဲၤသံကွၢ်န့ၢ်ယၤတၢ်လၢ ဧ့ၤဘြံၤအကစၢ် ဘၤလးစဘူၣ်န့ၣ်တက့ၢ်. အဝဲအမါစ့ၢ်ကီး အဝၤအိၣ်လၢလီၢ်မံခိၣ်ဒီး ဒ်အဝၤတဲအီၤအသိး အဝဲဒၣ်လဲၤလီၤ. လၢမ့ၢ်ယကမူမ့ၢ် ယကသံလဲၣ်န့ၣ် လဲၤသံကွၢ်န့ၢ်ယၤ အခဲအံၤယအိၣ်လၢတၢ်ဆါအလီၢ်မံခိၣ်လီၤ. ဖဲအဝဲလဲၤဝဲဒၣ်အခါန့ၣ် ဝံအ့လံယၤ အဝဲဒၣ်ဟဲသဂၢၢ်အီၤ, ဖဲန့ၣ်တၢ်ကတိၤ လၢအဝဲဒၣ်တဲဝဲဒၣ်ဖဲန့ၣ် ပသးဖးကွၢ်ဖဲအဆၢဖိ 3 န့ၣ် 2 စီၤပၤအဆၢဒိၣ် 1 အဆၢဖိ 3 န့ၣ်တဲလဲၣ်, ဒီးယွၤအကလူးစံးလၢပှၤဘ့ၣ်ၡဘၤအဖိ စီၤအ့လံယၤ, ဂဲၤဆၢထၢၣ်, လဲၤသဂၢၢ်ထီၣ်ပှၤၡၤမရံအစီၤပၤအကလူးတဖၣ်, ဒီးစံးဘၣ်အီၤ, မ့ၢ်ကစၢ်တအိၣ်ဘၣ်လၢအံၣ်စရ့လးအပူၤဘၣ်ဒီး, သုလဲၤသံကွၢ်တၢ်လၢဧ့ၤဘြံၤအကစၢ် ဘၤလးစဘူၣ်န့ၣ် တမ့ၢ်ဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး ကစၢ်ယွၤတဲဝဲဒၣ်ယအိၣ်, ဘၣ်မနုၤအဃိသုဟးသံကွၢ် တၢ်လၢကလုာ်ဂၤအကစၢ် လၢတမ့ၢ်ကစၢ်လဲၣ်. ပတံၤ Joshua အဝဲဒၣ်စူးကွံာ်သးလံ. ယတသ့ယံၤနံၤအီၤထံထံန့ၣ်, ဘၣ်ဆၣ်ဖဲလၢခံပယံၤနံၤအီၤဒီးပလဲၤဘါယွၤတဘျီန့ၣ်, တဲဒၣ်သးဒ်သးတဲကစၢ်ယွၤဂ့ၤတဘၣ်ဘၣ်. ဘၣ်ဆၣ်တၢ်လၢသးတဲသ့အိၣ်တခါ တၢ်သးမၤသ့န့ၣ်, သးတဲဒၣ် တၢ်လၢကစၢ်ယွၤန့ၣ် ကဘၣ်တ့ပှၤလီၤ. အက့ကစၢ်ယွၤ ပက့ၤတ့အီၤလၢသ့ၣ်န့ၣ် တမ့ၢ်ကစၢ်ယွၤဘၣ်. သးတဲဒၣ်ပှၤဂၤသ့ၣ်တဖၣ်န့ၣ်လီၤ. တၢ်လၢကစၢ်ယွၤန့ၣ် ကဘၣ်မၤစၢၤပှၤလီၤ. ကစၢ်ယွၤတုၤနဘၣ်မၤစၢၤ တမ့ၢ်ကစၢ်ယွၤဘၣ်. ကစၢ်ယွၤန့ၣ် ကဘၣ်ဆိၣ်ဂ့ၤနၤ, ကစၢ်ယွၤနဘၣ်လဲၤလူန့ၢ်အီၤလၢညၣ်အီၣ်ထံန့ၣ် တဲဝဲဒၣ် တမ့ၢ်ကစၢ်ယွၤဘၣ်. အဝဲတဲအခါ မၤလၤသးလၤ အက့ၤဒ်သံလံ. အိ ကစၢ်ယွၤမ့ၢ် အဃိန့ၣ်ယဲန့ၣ် ယပာ်သူၣ်ပာ်သး ကစၢ်ယွၤန့ၣ် အဝဲဟ့ၣ်လီၤပှၤတဂၤတဂၤတဂၤ အခဲအံၤပဝဲသ့ၣ်တဖၣ် ပဆ့ၣ်နီၤဖဲကိးဂၤဒဲးနီၤ တၢ်ဆိကမိၣ်တဒ်သိးနီတဂၤဘၣ်, အကါအံၤတဒ်သိးနီတဂၤဘၣ်. ဘၣ်ဆၣ်လၢတၢ်အံၤအပူၤန့ၣ် ယွၤအလၤကပီၤကအိၣ်ဖျါဒီးကစၢ်ယွၤပၢန့ၢ်ဃာ်န့ၣ် တၢ်လၢပဘၣ်မၤလိတၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. အအံၤမ့ၢ်တၢ်တခါလၢ ပထံၣ်ဘၣ်ဝဲဒၣ်လၢကစၢ်ယွၤအဖိမုၣ်ဖိခွါသ့ၣ်တဖၣ်လီၤ. အဃိန့ၣ် လၢတဘၣ်လဲၤကိးပံာ်ပှၤတၢ်န့ၣ် တနံၤအံၤတၢ်လၢကစၢ်ယွၤဟ့ၣ်နၤန့ၣ် ဟ့ၣ်က့ၤ, အန့ၣ်မ့ၢ်တၢ်လၢအဘၣ်ကစၢ်ယွၤအသးန့ၣ်လီၤ. အံၣ်စရ့လးအပူၤကစၢ်ယွၤ, အံၣ်စရ့လးအကစၢ်ယွၤအိၣ်ဒီး သုဘၣ်လဲၤလၢဘၤလးစဘူၣ်ယွၤဘၣ်မနုၤလဲၣ်. က့ၤ, က့ၤတဲနစီၤပၤန့ၣ်, နတစံၣ်လီၤဘၣ်လၢလီၢ်မံခိၣ်ဘၣ် နကသံလီၤ. ဒီးအဝဲသ့ၣ်ဟဲက့ၤတဲဝဲဒၣ် ပှၤဟဲသဂၢၢ်ပှၤတဂၤ ပလဲၤတတုၤလၢဘၤလးစဘူၣ်ဘၣ်. အက့ၤပှၤဟဲသဂၢၢ်ပှၤတဂၤဘျီန့ၣ် ဖဲန့ၣ်ပကထံၣ်ဘၣ်ဒၣ်တၢ်မနုၤလဲၣ်. စီၤပၤပျၢ်လီၤဒီးအပှၤ 50 အခိၣ်, တၢ်လၢပှၤ 50 အခိၣ်န့ၣ် မ့ၢ်ပှၤလၢစီၤပၤအသုးဖိအကျါန့ၣ် မ့ၢ်ပှၤလၢဘၣ်ဃ့ၢ်ဆူညါလၢတၢ်ဒုးသုးအပျီထီဘိန့ၣ်လီၤ. အဃိန့ၣ် အဝဲဒၣ်လဲၤဝဲဒၣ် ပမ့ၢ်ကွၢ်ဝဲဒၣ်ဖဲလံာ်စီဆှံအပူၤန့ၣ် စီၤပၤမၢလီၤပှၤ 50 အခိၣ် ဒီးအပှၤသုးမုၢ်သ့ၣ်တဖၣ်ဒီး ဖဲန့ၣ်အခါစီၤအ့လံယၤန့ၣ် အဝဲဒၣ်ဆ့ၣ်နီၤလၢကစၢၢ်ဒီခိၣ်, တဲဒၣ်ဒ်အံၤ, ယွၤအပှၤကညီဧၢ, စီၤပၤစံးဝဲဒၣ်, ဟဲလီၤတက့ၢ်. စီၤပၤမၢလီၤလၢအမဲာ်, ဒီးအဝဲသ့ၣ်လဲၤဝဲဒၣ်လၢအနၢ်လီၤ. စီၤပၤတဲဟဲက့ၤလီၤ. ဖဲန့ၣ်ဝံတဲဝဲဒၣ်ဒ်လဲၣ်, စံးဘၣ်ပှၤ 50, ယမ့မ့ၢ်ယွၤအပှၤကညီဒီး မ်မ့ၣ်အူဟဲလီၤအီၣ်နၤ, ဒီးနခ့နပှၤ, ဒီးမ့ၣ်အူဟဲလီၤအီၣ်တဘျီဃီသံလၢာ်စီ. တဂၤန့ၣ်လဲၤလၢတၢ်မနုၤလဲၣ်, စီၤပၤအနၢ်. ခံဂၤတဂၤ, အဝဲဒၣ်ပှၤမၢလီၤကဒီး လဲၤကိးဝံအ့လံယၤ, ဝံအ့လံယၤမးတသုးလီၤဒံးဘၣ်. ဖဲန့ၣ်အဝဲဒၣ်လဲၤကိးဒီးဒ်ခံဂၤတဂၤဟဲဒံးလီၤ, တဲဝဲဒၣ်ဒ်လဲၣ်, စီၤပၤစံးဝဲဒၣ်ဒ်အံၤ, ဟဲလီၤချံချံ. အအံၤတဂၤဒၣ်မနုၤလဲၣ်, မ့ၢ်ပှၤလၢ စီၤပၤမၢလီၤအီၤလၢအချံအဃိန့ၣ် အဝဲဒၣ်တဲလဲၣ်, စီၤပၤတဲဒၣ်ဟဲလီၤချံ, ဝံၤန့ၣ်ဝံတဲဒီးလဲၣ်, ယမ့မ့ၢ်ယွၤအပှၤကညီန့ၣ်, မ်မ့ၣ်အူဟဲလီၤအီၣ်နၤန့ၣ်တက့ၢ်. အဃိတနံၤအံၤန့ၣ် ပဝဲသ့ၣ်တဖၣ် ပသ့ၣ်ညါလၢ အနၢ်, တၢ်စိတၢ်ကမီၤ, တၢ်မၤတၢ်ချ့ဒံးချ့ဒူၣ်အပူၤဒီး ပဝဲသ့ၣ်တဖၣ်ဖဲအံၤ ကစၢ်ယွၤတဘၣ်အသးဘၣ်. အဃိန့ၣ် ပကကွၢ်ပကမၤလိတၢ် လၢတဟါညါအံၤ ပှၤသၢဂၤတဂၤလၢမ့ၢ်ဒၣ်ပှၤ 50 အခိၣ်, အဝဲဒၣ်ဖဲ ပကထံၣ်ဘၣ်ဝဲဒၣ် တၢ်ကတိၤဖိလၢအကတိၤဝဲဒၣ်န့ၣ် ဖဲ 13 န့ၣ် ပကဖးကွၢ်တဲဒၣ်လဲၣ်, မၤကဒီး 10, မၢလၢပှၤ 50 အခိၣ်သၢဂၤတဂၤ, ဒီးအပှၤ 50 လီၤ. ဒီးပှၤ 50 အခိၣ်သၢဂၤတဂၤလဲၤထီၣ်, ဒီးဟဲ, ဒီးချံးလီၤအခီၣ်လၢစီၤအ့လံယၤအမဲာ်ညါ, ဒီးဃ့ကညးတၢ်, ဒီးစံးလၢအီၤ, ယွၤအပှၤကညီဧၢ, မ်ယသးသမူ, ဒီးနခ့နပှၤ 50 သးသမူအံၤ, ကဲထီၣ်တၢ်လုၢ်ဒိၣ်ပှ့ၤဒိၣ်လၢနမဲာ်ညါတက့ၢ်. ကစၢ်ယွၤပာ်လုၢ်ပာ်ပှ့ၤပှၤလၢအပာ်လုၢ်ပာ်ပှ့ၤလီၤအသးသမူန့ၣ်လီၤ. ကစၢ်ယွၤပာ်လုၢ်ပာ်ပှ့ၤ ပှၤလၢအပာ်လုၢ်ပာ်ပှ့ၤလီၤအသးသမူလီၤ. ဝံအ့လံယၤ, ယွၤအပှၤကညီဧၢ, ဒ်နစံၣ်ညီၣ်ပှၤခံဂၤလၢအဟဲဝဲဒၣ် မ့ၣ်အူအီၣ်အီၤအသိးန့ၣ် ပဝဲသ့ၣ်တဖၣ်ပသးသမူဖိ လၢအိၣ်ဒီးပှၤအံၤန့ၣ် ပာ်လုၢ်ပာ်ပှ့ၤန့ၢ်ပှၤ, ဒီးတဘၣ်စံၣ်ညီၣ်ပှၤတဂ့ၤ. ဖဲန့ၣ်ကစၢ်အကလုၢ်ကထါ တဲဝဲဒၣ်ဒ်လဲၣ်, ပျံၤအီၤတဂ့ၤ, ဂဲၤဆၢထၢၣ် ဒီးလဲၤဆူအဝဲဒၣ်တၢ်ကိးနၤတက့ၢ်. အဃိတနံၤညါအံၤန့ၣ် ပဝဲသ့ၣ်တဖၣ်မၤလိန့ၢ်တၢ်, တၢ်လၢပှၤမၤတၢ်သးခုကစီၣ်န့ၣ် တၢ်လၢတဘၣ်ပျံၤတၢ်ပၢတၢ်ပြးဘၣ်. ဒ်န့ၣ်အသိး တၢ်ပၢတၢ်ပြးစ့ၢ်ကီး တဘၣ်သူစ့ၢ်ကီးတၢ်စိတၢ်ကမီၤ လၢအဟဲကိးဒၣ်ယွၤအပှၤကညီဘၣ်. ဖဲပထံၣ်ဘၣ်ဝဲဒၣ် လၢလဲၤဒီးတက့ၢ်. ဖဲန့ၣ်ပကထံၣ်ဘၣ်တၢ်လၢ အဝဲဒၣ်လဲၤ, ဒီးလဲၤတဲဝဲဒၣ်တၢ်ဂ့ၢ်သ့ၣ်တဖၣ်လၢနတစံၣ်လီၤဘၣ်ဘၣ်, ဒီးနကသံလီၤ. အဃိန့ၣ်တနံၤအံၤန့ၣ် ထံၣ် ကစၢ်ယွၤလၢအမ့ၢ်တၢ်ဂ့ၤတဂၤန့ၣ်, နမ့ၢ်ထံၣ်လီၤဒၣ်နသးလၢနမ့ၢ်စီၤပၤအပှၤ, နမ့ၢ်ထံၣ်လီၤဒၣ်နသးလၢမ့ၢ်ဒၣ်စီၤပၤအတၢ်မၢလီၤအဃိန့ၣ်, တနံၤညါအံၤ ဝံအ့လံယၤ, ကစၢ်ယွၤထံၣ်အခွဲးလၢကလဲၤဘၣ် မ့ၢ်တခီစံၣ်ညီၣ်, ဘၣ်ဆၣ်ပှၤလၢပှၤလၢအဆီၣ်လီၤအသး, ဒီးထံၣ်လီၤက့ၤအသးသမူလၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်အံၤန့ၣ်, ကစၢ်တဲလဲၤ, လဲၤဒီးအီၤန့ၣ်တက့ၢ်. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် လၢပကမ့ၢ်ပှၤလၢအလဲၤတၢ်လၢတၢ်ဘၣ်ကစၢ်ယွၤအသးအဂီၢ်န့ၣ်, တနံၤညါအံၤ ပအိၣ်ဒီးပှၤအါဂၤ လၢပကမၤလိကစၢ်အကလုၢ်ကထါအကျါန့ၣ်, တနံၤအံၤပှၤလၢဘၣ်ယသးကတၢၢ်န့ၣ် မ့ၢ်ဒၣ်ဝံအၤလံၡါ, လၢတနံၤညါအံၤမ့ၢ်ပှၤတဂၤလၢ အဝဲဒၣ်အတၢ်အိၣ်မူ လၢပကြၢးမၤလိအီၤန့ၣ်လီၤ. ဖဲဝံအ့လံယၤ ကစၢ်ယွၤကကိးဒီးအီၤန့ၣ် ကစၢ်ယွၤလိၣ်ဘၣ်ဝဲဒၣ် ပှၤလၢကထီၣ်ဝဲဒၣ်ဝံအ့လံယၤအလီၢ်, ဖဲန့ၣ်ဃုထၢဃာ်ဒၣ်ဝံအၤလံၡါန့ၣ်လီၤ. ဝံအၤလံၡါမ့ၢ်ပှၤတဂၤ လၢနၢ်ဟူဝဲဒၣ်အကစၢ် လၢအမ့ၢ်ဝံအ့လံယၤအံၤန့ၣ် ကစၢ်ယွၤကကိးဒီးအီၤလီၤန့ၣ် ပသးကွၢ်စး အတၢ်လဲၤတၢ်ဒီးအကစၢ်, အတၢ်သးစၢၢ်ဆၢဒီးအကစၢ်, ဒီးအဝဲဒၣ်ထံၣ်ဝဲဒၣ်အကစၢ် လၢအလဲၤတၢ်ဒီးန့ၣ် အသးတီတၢ်ဒီးအကစၢ်ထဲလဲၣ်န့ၣ် ပကထံၣ်ဘၣ်ဒၣ်ဖဲအဆၢဖိ 2 န့ၣ် တဲဝဲဒၣ် ဝံဧလံၤၡါဧၢ, ကစၢ်ယွၤကကိးဒီးယၤလီၤ. မၢယလဲၤလၢဘ့းသ့လးလီၤ. အဃိန့ၣ်တနံၤအံၤန့ၣ် ပကထံၣ်ဘၣ်ဝဲဒၣ်လၢ ဘ့းသလ့ဃ့ၣ်ဒီးဘ့းသ့လးန့ၣ် ဘၣ်ဟးဝဲလၢအခီၣ် 13 မံၤလၢ်ညါ ပကထံၣ်ဘၣ်ဝဲဒၣ် ဘၣ်လဲၤဝဲဒၣ်တၢ်ဒ့ဆၢထဲထဲအံၤဒၣ်လဲာ်န့ၣ် စီၤအလံၤၡါပိာ်ဝဲဒၣ် ဝံအ့လံယၤအခံလီၤ. ဒီးတကးဒံးဘၣ် အဝဲဘၣ်လဲၤဝဲလၢအရှေ့တောင်အရပ်, ဒီးတကးဒံးဘၣ်ဖဲန့ၣ် ကစၢ်ယွၤတကိးထီၣ်ကဒီး ဝံအ့လံယၤဒံး ကစၢ်ယွၤမၢဒီးတၢ်လဲၤ လဲၤခီထံကျိယၢ်ဒ့ၣ် ဖဲန့ၣ်တၢ်မၤလိဟဲလံ. ပကထံၣ်ဘၣ်ဒၣ်တၢ်မၤလိဖဲန့ၣ်တခါ ပကဖးကွၢ်ဒၣ်ဖဲအဆၢဖိ 7 န့ၣ်တဲလဲၣ်, ဒီးပှၤကညီ 50 လၢဝံဖိခွါအကျါလဲၤဝဲ, ဒီးဆၢထၢၣ်ကွၢ်ဆၢတလၢာ်လီၤ. ဒီးပှၤခံဂၤန့ၣ် ဆၢထၢၣ်လၢယၢ်ဒ့ၣ်လီၤ. တနံၤညါအံၤ နဘၣ်လဲၤတၢ်ဒီးကစၢ်ယွၤ, တမ့ၢ်နဘၣ်ဆၢထၢၣ်ကွၢ်စိဆၢတလၢာ်ဖးယံာ်ယံာ်ဒ်သိး ပှၤအဂၤ 50 ဘၣ်. အဝဲသ့ၣ်လၢတသ့ၣ်ညါသ့ၣ်ညါ, ဝံအ့လံယၤကစၢ်ယွၤကကိးဒီးန့ၣ်သ့ၣ်ညါဝဲ, ဘၣ်ဆၣ်အဝဲသ့ၣ်ဘၣ်လဲၣ် အိၣ်ကွၢ်ဆၢတလၢာ်ဝဲဒၣ်ဖးယံာ်ယံာ် အီၤအ့ၣ်မး ကစၢ်ယွၤကကိးဒီးဝံအ့လံယၤလီၤ, ဘၣ်ဃးဒီးပှၤမလဲၣ်, ဒ်န့ၣ်စ့ၢ်, အဝဲသ့ၣ်ကွၢ်ဒၣ်ဆၢတလၢာ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် မ့မ့ၢ်စီၤအလံၤၡါဒ်မ့ၢ်ပှၤလၢအလဲၤတၢ် ဒီးဝံအ့လံယၤလီၤ. အဃိန့ၣ် လံာ်စီဆှံပူၤပထံၣ်စီၤကနိးလဲၤတၢ်ဒီးယွၤ, ပထံၣ်ဘၣ်ဒၣ်စီၤကၤလံး အသးအိၣ် 85 နံၣ်လံ, တၢ်လဲၤတၢ်ဒီးယွၤလၢလၢပှဲၤပှဲၤန့ၣ်လီၤ. ဖဲပကထံၣ်ဘၣ်ဝဲဒၣ် ဖဲဝံအ့လံယၤထံၣ်ဝဲဒၣ် စီၤအလံၤၡါအတၢ်လဲၤဒီးအီၤ ဒီးထံကျိယၢ်ဒ့ၣ်ဒီး ပမ့ၢ်ကွၢ်ဝဲဒၣ် အဝဲလဲၤတၢ်လီၤ ဖဲန့ၣ် 3 မံၤလၢ်, အဝဲလဲၤဝဲဒၣ်, တဲတမ့ၢ်ဘၣ်, နပိာ်ပသ့ယခံထံန့ၣ် မ့ၢ်နသးလီတၢ်မလဲၣ်. ဖဲန့ၣ်ဝံအလံၤၡါတဲဒ်လဲၣ်, မ်နသးခံဆး အိၣ်လၢယလိၤတက့ၢ်. မ်နသးခံဆး အိၣ်လၢယလိၤတက့ၢ်. တနံၤညါအံၤတၢ်လၢအဝဲဃ့ဝဲ တမ့ၢ်တၢ်သးလီနီတခါ ဃ့ဝဲဒၣ်ဒ်သိးတၢ်မလဲၣ်, ဝံအ့လံယၤလၢအအဲၣ်ကစၢ်ယွၤအံၤ, အလဲၤတၢ်ဒီးကစၢ်ယွၤအသးခံဆး, မ်ကအိၣ်လၢယလိၤတက့ၢ်. ဒီးပကထံၣ်ဘၣ်ဝဲဒၣ် တၢ်လီၤဆီမၤအသးဖဲအံၤ ပကထံၣ်ဘၣ်ဒီးတခါလီၤ. ဖဲဝံအ့လံယၤကစၢ်ယွၤကိးထီၣ်အခါန့ၣ်, ကစၢ်ယွၤ, ဝံအ့လံယၤတဲဒၣ်, ကစၢ်ယွၤကိးထီၣ်ယၤနမ့ၢ်ထံၣ် ဒီးနကမၤန့ၢ်တၢ်လၢနဃ့န့ၣ်လီၤ. ဒီးအဝဲဒၣ်ဖဲကစၢ်အလံာ်ကဟၣ်ဟဲစိာ်ထီၣ်ဝဲဒၣ်ဝံအ့လံယၤန့ၣ်, ပကထံၣ်ဘၣ်ဝံအလံၤၡါကိးလီၤ, ယကစၢ်ဧၢ, ယကစၢ်ဝံအ့လံယၤပာ်တ့ၢ်န့ၢ်အီၤ အဆ့အယၣ်တခီန့ၣ်လီၤ. အဝဲဒၣ်ဟံးထီၣ်ဝဲဒၣ်, ဒီးဟဲက့ၤဒိဝဲဒၣ်ထံကျိယၢ်ဒ့ၣ်, ပကထံၣ်ဘၣ်ဒၣ်လၢ အဝဲဒၣ်ဒိဝဲဒၣ်ဒ်ဝံအ့လံယၤဒိအသိးလီၤ. ဘၣ်ဆၣ်လၢခံအဝဲနၢ်ပၢၢ်ဝဲဒၣ်ဒ်အံၤ, ဖဲပကဖးဖဲ, ပကဖးဝဲဒၣ်ဖဲ ပမ့ၢ်ကွၢ်ဒၣ်ဖဲန့ၣ် ဖဲ 14 န့ၣ် တဲဝဲဒၣ်ဒ်လဲၣ်, ဒီးဟံးန့ၢ် စီၤအ့လံယၤအယၣ်လၢအလီၤတဲာ်လၢအလိၤ, ဒီးတီၢ်ထံ, ဒီးစံးဝဲဒၣ်, ယွၤစီၤအ့လံယၤအကစၢ် မ့ၢ်အအိၣ်ဖဲလဲၣ်, ဒီးတီၢ်ထံဝံၤဒီး ထံသ့ၣ်တဖၣ်အသးဆူအံၤဆူန့ၣ်, ဒီးစီၤအလံၤၡါခီဝဲလီၤ. စီၤပထံၣ်ဘၣ်ဝဲဒၣ်လၢ ဒ်သိးစီၤအ့လံယၤအသိးဒုးတီၢ်ဝဲဒၣ်လီၤ. ဘၣ်ဆၣ်တၢ်ဖျါဝဲဒၣ်လၢလံာ်စီဆှံဖဲန့ၣ်တဲဒၣ်, တီၢ်ထံဝံၤဒီး ဘၣ်တီၢ်ဝဲဒၣ်လၢ လၢခံသ့ၣ်ညါဒၣ် အဝဲဒၣ်မၤန့ၢ်ဝဲဒၣ် တၢ်လၢတၢ်စိတၢ်ကမီၤန့ၣ် မ့ၢ်ဒၣ်တၢ်ဟဲလၢကစၢ်ယွၤလီၤ. ဖဲန့ၣ်န့ၣ် မူကပှၤလၢအတပိာ်ဝဲဒၣ်ပှၤအခံ အဂၤ 50 န့ၣ် ထံၣ်ဝဲဒၣ်စီၤအလံၤၡါဟဲက့ၤထဲတဂၤလီၤ. ဒီးစိာ်ဒီးဝံအ့လံယၤအယၣ်တခီ, ဒီးအဝဲဒၣ်တီၢ်ဝဲဒၣ်ထံန့ၣ်န့ၣ် အဝဲသ့ၣ်တဲလဲၣ်, ဖဲ 16, 17 တဖးလၢၤဘၣ်, တဲပကလဲၤဃုက့ၤဝံအ့လံယၤန့ၣ်, ဘၣ်သ့ၣ်သ့ၣ် ကစၢ်ယွၤကပာ်အီၤလၢကစၢၢ်တဖျၢၣ်ဖျၢၣ်အလိၤဧါ, ဘၣ်သ့ၣ်သ့ၣ်ပကထံၣ်ဘၣ်အီၤဧါ. ဖဲန့ၣ်န့ၣ် ဝံအလံၤၡါတဲအီၤဒ်လဲၣ်, လဲၤတဂ့ၤ, စဲးခံလံ. ဖဲပကထံၣ်ဘၣ်ဝံအ့လံယၤသူဝဲဒၣ်တၢ်ကတိၤဝံၤန့ၣ်လီၤ. ပကထံၣ်ဘၣ်ဒၣ်ဖဲအံၤ အဝဲဒၣ်တဲဒၣ် ဖဲ 17 န့ၣ်, ဒီးသဆၣ်ထီၣ်အခံတုၤ အဝဲဒၣ်မဲာ်ဆှး, ဒီးစံးမၢလီၤတၢ်တက့ၢ်. ဒီးမၢလီၤပှၤ 50, ဒီးအဝဲသ့ၣ်ဃုဝဲ 3 နံၤ, ဒီးတထံၣ်န့ၢ်ဘၣ်. ဖဲ 18 န့ၣ်, ဒီးဟဲက့ၤဝဲဆူအအိၣ်ဒီး အဝဲဒၣ်အိၣ်လၢယရံၣ်ဃိၤအပူၤ, ဒီးစံးဘၣ်အီၤ, ယစံးလၢသုလဲၤတဂ့ၤန့ၣ်တမ့ၢ်ဘၣ်. အခီပညီန့ၣ် တနံၤညါအံၤ ပှၤကိးဂၤဒဲးပိာ်ဝံအ့လံယၤခံသ့ကစီဒီ, ဘၣ်ဆၣ်ပှၤတနီၤန့ၣ်ကွၢ်စိတၢ်ဆၢတလၢာ်လီၤ. အခီပညီပှၤကိးဂၤဒဲးရ့လိာ်သးဒီးကစၢ်ယွၤသ့ဒံးလီၤ. ဘၣ်ဆၣ်တနီၤကတဲအိၣ်တၢ်ဆၢကတီၢ်အိၣ်ဒံး, တနီၤတဲလၢခံတဘျီမး, ဘၣ်ဆၣ်ဖဲပကထံၣ်ဘၣ်လၢတၢ်မနုၤလဲၣ် တုၤအဝဲသ့ၣ်အဲၣ်ဒိးပိာ်ဝဲဒၣ်အခံ, ဃုက့ၤဝဲဒၣ်သၢသီဃုဝဲတဘၣ်လီၤဝံၤ အလံၤၡါတဲအီၤဒ်လဲၣ်, လဲၤလၢၤတဂ့ၤ, သုပိာ်တသ့လၢၤဘၣ်, သုတၢ်စဲၤခံလၢာ်လံ. အဃိန့ၣ် ပကထံၣ်ဘၣ်ဝဲဒၣ်ပှၤလၢအမၤန့ၢ်ယွၤအသးတဂၤအံၤန့ၣ် မ့ၢ်ပှၤတဂၤလၢအိၣ်ဒီးတၢ်ဂ့ၢ်ဒ်လဲၣ်န့ၣ် ဖဲန့ၣ်ပသးဖးဃီဖဲ 21 န့ၣ်, ဖဲန့ၣ်ဟီၣ်ခိၣ်တဂ့ၤဘၣ်, ထံဒီးပှၤအိၣ်တဘဲဘၣ်, တုၤဒၣ်လဲာ်လၢကဲထီၣ်တၢ်ဆိၣ်ဂ့ၤဆိၣ်ဝါဘၣ်. ဖဲန့ၣ်ပှၤလၢအမၤန့ၢ်ယွၤအသးတဂၤအံၤ ဖဲပသးဖးဃီ 21 န့ၣ်တဲလဲၣ်, ဒီးလဲၤထီၣ်ဆူထံထီၣ်ပၢၤအအိၣ်, ဒီးကွံာ်လီၤအံသၣ်လၢအပူၤ, ဒီးစံးဝဲဒၣ်, ယွၤစံးဒ်အံၤ, ယမၤဘျါက့ၤလံထံအံၤလံ. တုၤဆူညါ တၢ်သံဒီးတၢ်တဒုးကဲထီၣ်ဘၣ်တၢ်ဘၣ်န့ၣ် တအိၣ်လၢၤဘၣ်. မဖြစ်နိုင်တာ မရှိစေရဘူး။ ဘုရားသခင်ပါရင် ဘုရားသခင်ရဲ့ စိတ်ဝိညာဉ်ကို ရသောသူသည် တၢ်တကဲထီၣ်ဘၣ်အသးတအိၣ်ဘၣ်လၢဖံးလၢဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် တုၤပတဲဝဲဒၣ် ယွၤမ့ၢ်တၢ်ဂ့ၤ, တနံၤညါအံၤပဝဲသ့ၣ်တဖၣ် ဒ်သိးပကနာ်အီၤမျးကယၤပှဲၤပှဲၤဒီး ပှၤအိၣ်ဝဲဒၣ်အါမးလီၤ. ဘၣ်သ့ၣ်သ့ၣ်တနီၤနီၤကမ့ၢ်ကွၢ်စိဆၢတလၢာ်လီၤ. ဘၣ်ဆၣ်ဖဲပမၤလိန့ၢ်တၢ်လၢမတၤအိၣ်လဲၣ်န့ၣ် မုၢ်ကလၢမ့ၢ် ပှၤ 50 အခိၣ်သၢဂၤတဂၤ ဆီၣ်လီၤအသး, ပာ်လုၢ်ပာ်ပှ့ၤပသးသမူအံၤ, ဝံအလံၤၡါ, ပှၤတလဲၤနီတဂၤဘၣ် တဲ ယကစၢ်မူဝဲ ဒီးနသးမူဝဲ ယတလီၤဖးဒီးနၤဘၣ်. အဝဲသ့ၣ်အဂီၢ် ကစၢ်ယွၤန့ၣ်မ့ၢ်မျးကယၤပှဲၤပှဲၤ လၢမၤတၢ်သ့လၢအဝဲသ့ၣ်အဂီၢ်အဃိဒီး ပထံၣ်ဘၣ်ဝဲဒီးလဲၤဝဲဒၣ်ဒီး လၢခံန့ၣ်ပထံၣ်ဘၣ်လၢတၢ်မနုၤလဲၣ်, တၢ်လၢတၢ်ပှဲၤမၤအသးလၢအဝဲသ့ၣ်အဂီၢ်လီၤ. အဃိတနံၤအံၤဟီၣ်ခိၣ်တဘ့ၣ်အံၤ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲဒုးအိၣ်ပှီၤလီၤ. ဘၣ်ဆၣ်တနံၤညါအံၤ ပဝဲလၢအမ့ၢ်ဒၣ်ပကအိၣ်မူလၢ တၢ်အဂ့ၤကတၢၢ် လၢတၢ်ဘၣ်ယွၤအသးအဂီၢ်ဒ်န့ၣ် မ်ပကထံၣ်ကစၢ်ယွၤ လၢအမ့ၢ်ဝဲဒၣ်မျးကယၤပှဲၤပှဲၤ လၢအမၤစၢၤပှၤသ့, ဒုးကဲထီၣ်တၢ်သ့, လၢပကလဲၤဒီးတုၤလၢပထံၣ်ဘၣ် လီၤဖးလီၤအသးဒၣ်လဲာ် အဝဲထံၣ်ဝဲဒၣ်ဂ့ၤဂ့ၤကလဲာ်န့ၣ်လီၤ. အအံၤမ့ၢ်ဒၣ်တၢ်ဂ့ၢ်တခါလၢဆီၣ်သခူထီၣ်က့ၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. တနံၤညါအံၤ မ့ၢ်နလဲၤတၢ်, မ့ၢ်နထံၣ်ကစၢ်ယွၤမျးကယၤပှဲၤပှဲၤ လၢနတၢ်အိၣ်မူပူၤ, လၢနကလဲၤတၢ်ဒီးအီၤ ဒ်သိးနကအိၣ်မူအဂ့ၤကတၢၢ်လံဧါ. တၢ်ဂ့ၢ်ခံထံၣ်တထံၣ် လၢပမၤလိန့ၢ်အီၤန့ၣ် ပကကွၢ်ဝဲဒၣ်ဖဲ 1 မိၤၡ့ 28 အဆၢဖိ 3, အအံၤန့ၣ်ပမၤဘၣ်ကိးဂၤဒဲးလီၤ. 1 မိၤၡ့ 28 အဆၢဖိ 3 ဘၣ်ဃးဒီးတၢ်ဆိၣ်ဂ့ၤလီၤ. ကဲ ပကကွၢ်ဝဲဒၣ်ဖဲ လံာ်စီဆှံပူၤန့ၣ် အဝဲဒၣ်တဲဝဲဒၣ်ဒ်လဲၣ်. ပမ့ၢ်ထံၣ်ဒီးပကဖး ကစၢ်ယွၤအတၢ်အိၣ်ဒီးကစၢ်ယွၤအတၢ်အၢၣ်လီၤပဝဲသ့ၣ်တဖၣ်ဖဲန့ၣ်န့ၣ် တဲဝဲဒၣ်ဒ်လဲၣ်. 28 အဆၢဖိ 3 တဲလဲၣ်, နကဘၣ်တၢ်ဆိၣ်ဂ့ၤနၤလၢဝ့ၢ်ပူၤ, ဒီးနကဘၣ်တၢ်ဆိၣ်ဂ့ၤနၤလၢပှၢ်လၢ်ကျါလီၤ. ဖဲန့ၣ်တၢ်ဆီတလဲအိၣ်တခါသုထံၣ်ဧါ. ဝ့ၢ်ဒီးဆီတလဲ, ပှၢ်ဒီးဆီတလဲ, တၢ်တဆီတလဲအိၣ်တခါ, တၢ်ကဆိၣ်ဂ့ၤနၤ, တၢ်ကဆိၣ်ဂ့ၤနၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် နၢ်ပၢၢ်ယွၤအတၢ်ဂ့ၤ, တၢ်တခါညါပမၤလိကစၢ်မ့ၢ်တၢ်အဂ့ၤန့ၣ်, လၢပဝဲသ့ၣ်တဖၣ်ပကအိၣ်မူအဂ့ၤကတၢၢ်န့ၣ်, နၢ်ပၢၢ်ကစၢ်ယွၤအတၢ်ဂ့ၤတခါလၢအဝဲအိၣ်ဒီးတၢ်အၢၣ်လီၤတီလၢနဂီၢ် အဝဲအိၣ်ဒီးတၢ်အၢၣ်လီၤတီလၢနဂီၢ်လီၤ. အဃိန့ၣ် နအိၣ်လၢဝ့ၢ်ဒီးနဘၣ်ဆိၣ်ဂ့ၤသ့, နအိၣ်လၢဖဲလဲၣ်ဖဲလဲၣ်ဂ့ၤ, နဘၣ်ဆိၣ်ဂ့ၤသ့ဝဲဒၣ် လၢအဝဲဒၣ်ဆိၣ်ဂ့ၤနၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တုၤပနၢ်ပၢၢ်ဝဲဒၣ် ကစၢ်ယွၤအတၢ်မ့ၢ်တၢ်လီၤတံၢ်လီၤဆဲးလံန့ၣ်, ပမ့ၢ်ကွၢ်ဝဲဒၣ်ဖဲ လံာ်လူၤကၣ်အဆၢဒိၣ် 8 အအံၤလၢပနၢ်ဟူဒၣ်ထီဘိတဘိယူၢ်ဃီလီၤ. ဘၣ်ဆၣ်တၢ်မၤလိအိၣ်ပှဲၤပှဲၤ လၢကစၢ်ခရံာ်က့ၤ highlight ဝဲဒၣ် ပှၤပိာ်မုၣ်တဂၤအံၤအဂ့ၢ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ခရံာ်ကတိၤထီၣ်တၢ် တၢ်ကတိၤတထံၣ်, လူၤကၣ်အဆၢဒိၣ် 8 အဆၢဖိ 45 သးဖးကွၢ်, လူၤကၣ်အဆၢဒိၣ် 8 အဆၢဖိ 45 န့ၣ်တဲဒၣ်ဒ်လဲၣ်, ဒီးယ့ၣ်ၡူးစံးဝဲဒၣ်, မ့ၢ်မတၤထိးယၤတဂၤလဲၣ်. ဒီးပှၤခဲလၢာ်သမၢဝဲ, သုထံၣ်ဧါ, သုထံၣ်တၢ်မနုၤလဲၣ်. ပှၤခဲလၢာ်သမၢဝဲလၢတၢ်မနုၤလဲၣ်, ပတထိးနၤဘၣ်, မ့ၢ်ဧါ. အန့ၣ်ကစၢ်ခရံာ်ကဲဧါ, တကဲဘၣ်, နက့ဝဲပကဲ, စီၤဖံန့ၣ်တဲတၢ်မနုၤလဲၣ်, ယပှၤန့ၣ် ယသးခါဘၣ်ဒိသ့အီၤ, မ့ၢ်ယၤတဲ နမ့ၢ်ယၤတဲလၢနထိးဒီးနကဘျါဒံး, ဖဲပကထံၣ်ဘၣ်ပှၤခဲလၢာ်သမၢကစၢ် ပတထိးနၤဘၣ်, နဘၣ်အခါဒံးဒၣ် ထံန့ၣ်ထံဒ်တကြၢးလွဲဘၣ်မး ယအဲၣ်ဒိးတဲ, မ့ၢ်မတၤထိးယၤတဂၤလဲၣ်, ပှၤထိးအအိၣ်ဒၣ်တဂၤလီၤ. ပှၤသမၢပှဲၤဂၤလဲၣ်, ပှၤခဲလၢာ်သမၢ, အလလလတၢ်တခါဒၣ် နဖးဒၣ်, မ့မ့ၢ်တဲဒၣ်, လီၤသးဒူၣ်, လီၤသးဒူၣ်မ့ၢ်ဝဲပှၤပျဲၢ်ပှၤတဲတဘၣ်, ဒီးစီၤပ့းတရူးဒီးပှၤအိၣ်လၢအသိးတဖၣ်စံးဝဲဒၣ်, ကစၢ်ဧၢ, ပှၤဂီၢ်မုၢ်တနံၣ်နၤ, ဒီးနစံး, မ့ၢ်မတၤထိးယၤတဂၤလဲၣ်န့ၣ်ဧါ, အတဂၤတမံၤအီၤလီၤ. ကစၢ်ခရံာ်သံကွၢ်ဒၣ် မတၤထိးယၤလဲၣ်. ပှၤခဲလၢာ်တဲ ယတထိးနၤဘၣ်. စီၤပ့းတရူးတဲဝဲလဲၣ်, ကစၢ်ဧၢ, တၢ်ကတံာ်ကတူာ်ပသံထဲထဲယၤ နလဲၤအသံအမၤပျုၤလီၤလၢ ပှၤထိးနၤ. အဃိန့ၣ် တနံၤညါအံၤ ပိာ်မုၣ်တဂၤအံၤ အဝဲနၢ်ပၢၢ်ဝဲဒၣ်ကကနးနးလီၤ. ကစၢ်ယွၤအတၢ်အၢၣ်လီၤ, မ့ၢ်ကစၢ်တဂၤလၢအပျၢ်ပတၢ်သရူးမးခဲလၢာ်ဒီး, မၤဘျါက့ၤတၢ်ဆူးတၢ်ဆါကိးအမံၤဒဲးတဂၤအံၤန့ၣ် အဝဲနၢ်ပၢၢ်ဝဲကကနးနး. အဃိတနံၤအံၤတုၤနနၢ်ပၢၢ်ကစၢ်ယွၤအကလုၢ်ကထါလၢမ့ၢ်နဂီၢ်, မ့ၢ်မ့ၢ်မ့ၢ် အဝဲကမၤလီၤတံၢ်သီ ယဲမိၤၡ့, ပကကၠီၣ်ညၣ်လီၤဖံတစဲး, ယဲမိၤၡ့အဆၢဒိၣ် 5 အဆၢဖိ 6 န့ၣ် ပကကွၢ်ဝဲဒၣ် ဘၣ်မနုၤလဲၣ်န့ၣ်, ကစၢ်ယွၤအတၢ်အၢၣ်လီၤန့ၣ် ပဝဲတဘျီဘျီပဆိကမိၣ်လၢပှၤအံၣ်စရ့လးအဂီၢ်, ပဆိကမိၣ်ဒၣ်လၢပှၤမၤတၢ်သးခုကစီၣ်အဂီၢ်လီၤ. ဘၣ်ဆၣ်တနံၤညါအံၤ မ့ၢ်ဝဲဒၣ်ပဂီၢ်လီၤ. န့ၣ်ကဲပကဖးကွၢ်ဖဲယဲမိၤၡ့အဆၢဒိၣ် 5 အဆၢဖိ ကဲပကဖးဖဲ 2 တုၤလၢ 5 န့ၣ်တဲလဲၣ်, ယွၤပကစၢ် မၤတၢ်အၢၣ်လီၤအီလီၤဒီးပှၤလၢဃိရ့ၣ်အလိၤလီၤ. ယွၤမၤတၢ်အၢၣ်လီၤအီလီၤန့ၣ်ဒီးပပၢ်တဖၣ်တမ့ၢ်ဘၣ်. မ့ၢ်အမၤဝဲဒီးပှၤပဝဲ, ပှၤပဝဲ, သုထံၣ်ဧါ, ပှၤပဝဲ ပာ်ညါ, ပာ်ညါ ခံမံၤညါ, ပှၤပဝဲဘျီလဲၣ်, ပှၤလၢအအိၣ်မူဒံး ပပၢ်, ပပၢ်, မ်သုမ့ၢ်တမူဒံးဒီး သုသ့ၣ်ညါလီၤသုသးသၢ, လၢမုၢ်မဆါတနံၤအံၤခဲလၢာ်လီၤ. ယွၤကတိၤတၢ်ဒီးသု, ကွၢ်ဆၢညါလၢကစၢၢ်အလိၤ လၢမ့ၣ်အူအကျါလီၤ. အခီပညီန့ၣ် ကစၢ်ယွၤန့ၣ် တမၤတၢ်အၢၣ်လီၤထဲဒၣ်လၢပှၤလၢမိၢ်ပၢ်လၢပျၢၤဘၣ်. တနံၤညါအံၤ ပှၤလၢအနာ်အီၤကိးဂၤဒဲးအဂီၢ်န့ၣ် ကစၢ်ယွၤမ့ၢ်တၢ်အၢၣ်လီၤလၢပှၤလၢအမူခဲလၢာ်အဂီၢ်န့ၣ်လီၤ. အဃိန့ၣ် ပိာ်မုၣ်တဂၤအံၤသ့ၣ်ညါဝဲ, ဘၣ်မနုၤလဲၣ် စိၤပမ့ၢ်ကွၢ်ဒၣ်ဖဲန့ၣ် အဝဲဒၣ်အဆါသွံၣ်လီၤ. ကသံၣ်သရၣ်လၢလၢာ်လံ, အဝဲထံလီၢ်ကီၢ်ခိၣ်လၢလၢာ်လံ တမ့ၢ်တကူစါဝဲဘၣ်နီၤ, ကူစါဝဲကစီဒီး, ဘၣ်ဆၣ်တဲဒၣ်ဒ်လဲၣ်, ခဲလၢာ် ဖဲပမ့ၢ်ကွၢ်ဖဲ 43 န့ၣ် ပိာ်မုၣ်တဂၤလၢအဆါသွံၣ်လီၤ 12 နံၣ်, လၢအဟ့ၣ်လီၤကွံာ် အတၢ်ခဲလၢာ်လၢကသံၣ်သရၣ် လၢာ်လံ. ဒီးအဝဲသ့ၣ်မၤဘျါက့ၤအီၤ တသ့ဘၣ်နီတဂၤဘၣ်. အဃိမၤက့ၤ တနွံဧါခံနွံဧါ ယတဲဒံး, ပထံၣ်ဝဲဒၣ်သုးခိၣ် Napoleon တဲဒၣ်ယမံသံန့ၣ် မၢသမါထီၣ်သ့ၣ်တဖၣ်လဲၤစိာ်ယစိၤ လီၤတဲဘၣ်မနုၤလဲၣ်, ပှၤလၢအကူစါကျါယၤလီၤ မၤသံယၤ, အဃိန့ၣ် တနံၤအံၤသမါထီၣ်ဘၣ်စိာ်ဝဲဒၣ်အစိၤ, အဃိသတးပထံၣ်ဘၣ်မနုၤလဲၣ်, ဖဲန့ၣ်ကသံၣ်သရၣ်သ့ၣ်တဖၣ်လၢမၤတသ့လၢၤ, အစုလီၢ်ခီၣ်ခိၣ်လၢအိၣ်ဒီးလၢလၢာ်လံ. ဖဲန့ၣ်န့ၣ် အဝဲဒၣ်တၢ်လၢအသ့ၣ်ညါနၢ်ပၢၢ်ဝဲတခါလီၤ အိၣ်ဒံးဒၣ်တၢ်မနုၤလဲၣ်, ကစၢ်ယွၤ, ဒီးအဝဲဒၣ် လဲၤထူဝဲဒၣ် ကဲလဲၤထူဝဲဒၣ်လၢပျဲၢ်, မ့ၢ်လီၤဧါ, ကဲဖးဖဲ 44 န့ၣ်တဲလဲၣ်, ဖဲ 44 န့ၣ်တဲလဲၣ်, ဟဲလၢယ့ၣ်ၡူးအချၢဃံ, အချၢဃံ, ဒီးထိးဘၣ်ဝဲအကူအသိးအသရေၣ်. ဆိတနံၤညါအံၤန့ၣ် ကွၢ် ပိာ်မုၣ်တဂၤလၢအသွံၣ်လီၤန့ၣ် နဟဲလၢမဲာ်ညါတဖျၢၣ်ဘၣ်. စီၤအဝဲသ့ၣ်ညါဝဲဒၣ် ကလူၤပိာ်ဝဲဒၣ်ကစၢ်ခရံာ်အခံ, ကလူၤပိာ်ဝဲဒၣ်ကစၢ်ခရံာ်ဘၣ်ဆၣ် တနံၤညါအံၤ ပှၤပိာ်ကစၢ်ခရံာ်ခံအါတုၤဒၣ်လဲာ်န့ၣ် စီၤပ့းတရူးဒၣ်လဲာ်တဲ, ပှၤတိဘၣ်နၤ, ပှၤတိုက်ဘၣ်နၤ, အမျိုးမျိုးလီၤ. ဘၣ်ဆၣ်မတၤမးတဘျါက့ၤ ပှၤလၢအဘျါက့ၤန့ၣ်အိၣ်ဒၣ်တၢ် ပှၤလၢအနၢ်ပၢၢ်ဝဲဒၣ်ကစၢ်ယွၤအတၢ်အၢၣ်လီၤအံၤန့ၣ် ကမၤဘျါက့ၤယၤတဂၤလီၤန့ၣ် အဝဲဒၣ်ထိးဝဲဒၣ်လၢတၢ်မနုၤလဲၣ်, ထိးဝဲဒၣ်လၢတၢ်မနုၤလဲၣ်. ပှၤတနီၤနီၤတဲဒၣ်ထိးဝဲလၢဆ့အနွံ, နလဲၤထိးလၢဆ့အနွံန့ၣ်တဘျါဘၣ်. ပှၤတနီၤနီၤတဲဒၣ်ထိးဝဲအလီၢ်ခံ, နလဲၤထိးအလီၢ်ခံ, လံာ်စီဆှံတဲဒၣ်လၢထိးဝဲလၢတၢ်မနုၤလဲၣ်, တၢ်နာ်နၤဧၢ. ဖဲန့ၣ်ပထံၣ်ဘၣ်ဝဲဒၣ် ထိးဝဲလၢတၢ်နာ်, ဖဲန့ၣ်ဘျီန့ၣ်မၤသးဒ်လဲၣ်တဲဒၣ် အသွံၣ်လီၤန့ၣ် တုာ်က့ၤတကီၢ်ခါလီၤ. ဖဲန့ၣ်ယ့ၣ်ၡူးသံကွၢ်ဝဲဒၣ် မတၤထိးယၤလဲၣ်. အဃိပထံၣ်ဘၣ်လၢတၢ်မနုၤလဲၣ်, ပှၤတထိးယ့ၣ်ၡူးနီတဂၤဘၣ်. အါတက့ၢ်ပှၤတိုက်ဘၣ်ယၤယ့ၣ်ၡူးန့ၣ်လီၤ. ဘၣ်ဆၣ် ဖဲ 46 န့ၣ် ကစၢ်ခရံာ်သံကွၢ်ဒၣ်တဘျီဝံၤတဘျီ တဘျီဝံၤတဘျီ ဘၣ်မနုၤအဃိလဲၣ်. ကစၢ်ခရံာ်မ့ၢ်မၤဂ့ၤတၢ် တဘျီဝံၤတဘျီ တဲတဘၣ်တ့တဂ့ၤနီတမံၤဧါ. မ့ၢ်မၤဂ့ၤတၢ်တဘျီဂ့ၤတဘျီဂ့ၤန့ၣ် တဘၣ်တ့ယၤတဂ့ၤလၢယမၤဘျါသုတဂ့ၤနီၤ. အအံၤတဘျီယၤဘၣ်မနုၤကွၢ်ပသ့လဲၣ်. ဘၣ်တဲပသ့တဘျီတဘျီ, ဟဲ မတၤထိးယၤလဲၣ်တဲ, သုအီၣ်ဂၤထံလၢန့ၣ်နာ်က့ အဝဲဒ်သ့ၣ်ညါဝဲန့ၣ်. ဘၣ်ဆၣ်ပိာ်မုၣ်တဂၤဟဲထီၣ်လၢယၣ်ဖိ, လၢလံာ်စီဆှံပူၤဒီးဟဲထီၣ်လၢယၣ်ဖိတပာ်ဘၣ်န့ၣ် နာ်က့အဝဲဒၣ်အိၣ်ဖျါသးမးတဘူၣ်န့ၣ်. စီၤဖဲန့ၣ်တဲလဲၣ် တုၤပိာ်မုၣ်သ့ၣ်ညါဝဲလၢအအိၣ်တဒၢ တသ့လၢၤဘၣ်ဒီး ဟဲထီၣ်လၢတၢ်ကနီၤကစူၣ် ဒီးတီၤလီၤလၢအခီၣ်ထံး, ဒီးမဲာ်အထိးဘၣ်အီၤလၢမနုၤအဂ့ၢ်လဲၣ်န့ၣ် တနံၤညါဝဲပထိးကစၢ်လၢမနုၤအဂ့ၢ်လဲၣ်. မနၤကခံသီလံ, ယဘၣ်မၤထံပာ်တၢ်ဂ့ၢ်တခါ. အဃိန့ၣ် တနံၤအံၤပထိးကစၢ်လၢမနုၤအဂ့ၢ်လဲၣ်. တဲဝဲဒၣ်သရၣ်အိၣ်ဘါထုကဖၣ်, ပှၤကဟဲစံးဝဲဒၣ်ပရူလီၤ. အခဲအံၤ supply church သ့ၣ်တဖၣ်မၤသးမကၢ်မကၢ်, တၢ်ဆါဟံၣ်ဒီးလဲၤစံးဝဲ, NGO ဒီးစံးဝဲဒၣ်န့ၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ဘါထုကဖၣ်, ဒီးပဝဲနာ်က့တၢ်လၢပမၤသ့ဘါထုကဖၣ်လီၤ. ပဘါထုကဖၣ်ကစၢ်အဘျုးအဖှိၣ်, တဲကစၢ်အဘျုးအဖှိၣ်လီၤ. တနံၤအံၤပှၤလၢသုကွၢ်တၢ်န့ၣ် အသူၣ်ဂ့ၤသးဝါလီၤ ဒီးတမၤတံာ်တာ်ပှၤအံၤ တၢ်ဆိၣ်ဂ့ၤလီၤ. အဝဲန့ၣ်ပခိးကနၣ်ဝဲဒၣ် တၢ်ကစီၣ်တခါန့ၣ်လီၤ. အဃိန့ၣ် တနံၤအံၤ အဝဲထိးဝဲလၢမနုၤအဂ့ၢ်လဲၣ်န့ၣ် အဝဲဒၣ် တဲဖျါဝဲဒၣ်ဘျီန့ၣ် ကစၢ်ခရံာ်အဲၣ်ဒိးတဲဝဲတၢ်ဂ့ၢ်ဖဲန့ၣ်န့ၣ် ထိးယၤယၤ ဒ်သိးပိာ်မုၣ်တဂၤအံၤ လၢတၢ်နာ်အတၢ်ထိး လၢယစိကမီၤကဟးထီၣ် ဒီးမၤဘျါက့ၤသုတက့ၢ်. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပှၤဘါယွၤပဟဲဘါယွၤလီၤ. ပှၤစံၣ်တဲၤတဲလီၤတၢ် ဒီးပကနၣ်လီၤ. မ်ဒ်သိးမၤကတနွံဒီး ပဘၣ်က့ၤတဲက့ၤ ပဒီပုၢ်ဝဲၢ်ခွါ တၢ်ပိာ်သးပှၢ်အသးဒ်တမုာ်အီၤဘၣ်. တဲသရၣ်ဧၢ, မၤကတနွံဝဲဘါယွၤမံခ့အါကတၢၢ်လီၤ. ဒီးမ့ၢ်ဒ်မ့ၢ်ဧါလီၤ. ဝဲပတၢ်န့ၣ်နကိးဒၣ်ပဒိၣ်ထီၣ်ဝဲလၢတၢ် ဒ်သိးညါဆလါမ့ၢ်အိၣ်လၢတၢ်ဖီခိၣ်စိ ပယွၤပှၤခံမး, တုၤလၢပှၤဂၢၢ်ဘျီန့ၣ်ဝဲနာ်က့ ပတၢ်ပိာ်သးပှၢ်တၢ်တဲလဲၣ် သးဘၣ်ထဲသးကမံခံန့ၣ်, သးကွၢ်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  သးမံခံဘၣ်သးသးန့ၣ်, ယဲနၤ ယကွဲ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 နီၤလီၤတၢ်မနုၤ ယဘီဖဲလီၤတဲာ်ဘၣ်သးအံၤ, နအိၣ်ဒိၣ်လၢမဲာ်ညါတလီၤသီၣ်ကျီတီကျီတီဘၣ်မၤသီၣ်တသ့ၣ်ညါလိၤလိၤဘၣ်လိၤလိၤနီၤ. အဃိန့ၣ် ပသရၣ်တဂၤတဲဒၣ် ပှၤအိၣ်လၢဒၣ်လၣ်လၢနအခိၣ်ပျၢ်သးလၢအိၣ်ခဲလၢာ်လီၤ. ပှၤခိးတြဲၤမၤမံခ့ဒံးဘျီဒီး မၤကတနွံန့ၣ် အဆံးန့ၣ်တဂ့ၤဘၣ်. အန့ၣ်ပတဲပအဲၣ်ကစၢ်ယွၤဆိ နတၢ်လၢပှၤအဲၣ်ကစၢ်ယွၤန့ၣ် မံ ပှၤလၢနအဲၣ်အီၤကပၤနလဲၤမံခ့ပူၤတဘျီဘျီ, ဝဲပအဲၣ်ကစၢ်ယွၤဖဲမံခ့ဒံးဂၤအဆံးတဂ့ၤန့ၣ်တဂ့ၤကဆီဘၣ်. အဃိန့ၣ် လီၢ်ခံဘျီ ပမ့ၢ်စံၣ်တဲၤတဲလီၤတၢ်ကၠီပကဘၣ်မၤဒီး ပၠးစၢ်ဖိတပာ်တပာ်, သရၣ်ဒိၣ်သးဒူအဝဲဒၣ်မ့ၢ်စံၣ်တဲၤတဲလီၤတၢ်အံၤ မၤဒီးခးစဲးတပာ်တပာ်, အဃိပကဘၣ်ပျါဝဲဒၣ်မဲာ်သဲး, မ့မ့ၢ်ဘၣ်မလဲၣ် ပှၤဟဲဘါယွၤတနီၤနီၤလီၤဘျးလဲၤစီဒီး အဃိန့ၣ် တနံၤအံၤပာ်သူၣ်ပာ်သး, ဖဲန့ၣ် ပဝဲသ့ၣ်တဖၣ်ပထံၣ်ဘၣ်လၢတၢ်မနုၤလဲၣ်, ကစၢ်ခရံာ်တဲဒၣ်ထိးယၤယၤ, ပှၤဟဲဘါယွၤလီၤဘၣ်ဆၣ်လၢလံာ်စီဆှံပူၤအိၣ်ဒၣ် ပှၤတဂၤလၢအပျိာ်တကူန့ၣ် မ့ၢ်စီၤအၤဘြၤဟၣ်အဖိ ဟဲဘါယွၤကိးမုၢ်နံၤလီၤ, ဘၣ်ကစၢ်တဘျါတုၤဒီးအထံၣ်ဒီးယ့ၣ်ၡူး, အသ့ၣ်ညါဝဲဒၣ်ကစၢ်ယ့ၣ်ၡူးလၢအတၢ်မၤဘျါက့ၤအီၤ လၢအပျိာ်တကူအံၤဘျၢထီၣ်က့ၤသ့ဝဲန့ၣ်အဃိန့ၣ် တနံၤအံၤန့ၣ် ပဝဲသ့ၣ်တဖၣ်မ်ပသုတမ့ၢ်ပှၤဟဲဘါယွၤဒုး, မ်ကပတုာ်တၢ်မူတဲတဘျီ, မ့ၢ်ယဟဲထီၣ်ဒီဖျ့ မ့ၢ်ယဟဲဘါယွၤ, တဘျီဘျီဘၣ်က့ၤဆိကမိၣ်သး, မ့ၢ်ယဟဲထီၣ်ဒီဖျ့ယမံခ့လီၤ. နမ့ၢ်ဟဲထီၣ်ဒီဖျ့နမံခ့လီၤ. ဘၣ်ဆၣ်နမ့ၢ်ဟဲဘါယွၤနတမံခ့ဘၣ်. အဃိန့ၣ် တဟါညါယဟဲမၤလိကစၢ်ကလုၢ်ကထါ မ့ၢ်ယဟဲထံၣ်ဒီးခရံာ်လဲၣ်. ယမ့ၢ်ဟဲမၤလိ Bible study ပှၤမံခ့ယမံခ့လီၤ. ဘၣ်ဆၣ်ယမ့ၢ်ဟဲထံၣ်ဒီးခရံာ်တမံခ့ဘၣ်မနုၤလဲၣ် အဝဲအဲၣ်ယၤ. အဃိသတး ယအဲၣ်အီၤန့ၣ်လီၤ. အဃိန့ၣ် တဟါညါယဘၣ်မၤလီၤတံၢ်က့ၤသးဘျီဘျီန့ၣ် သရၣ်သ့ၣ်တဖၣ်စံၣ်တဲၤတဲလီၤတၢ်လၢမဲာ်ညါန့ၣ် မ့ၢ်တုၤလီၤတတုၤလီၤ ကစၢ်ယွၤသူၣ်နၤတုၤလီၤရၣ်. အဃိန့ၣ် ဘျီယမၤန့ၣ် မ့ၢ်ယဟဲဒီဖျ့ မ့ၢ်ယဟဲလၢကစၢ်ယွၤအအိၣ်လဲၣ်. ယမ့ၢ်ဟဲလၢကစၢ်ယွၤအအိၣ် ယတမံခ့ဘၣ်, ယမ့ၢ်ဟဲဒီဖျ့ ယမံခ့လီၤ. အဃိန့ၣ် မ့ၢ်ပဝဲသ့ၣ်တဖၣ်တနံၤအံၤ မ့ၢ်ပလဲၤလၢကစၢ်ခရံာ်အအိၣ်ဒ်မ့ၢ်လံ, မ့ၢ်ပလဲၤတိကစၢ်ခရံာ်ဖှဲးဧါ. မ့တမ့ၢ်ပကဘၣ် ဟဲတမ့ၢ်ယၤဘၣ်, ယတတိနၤဘၣ်အဖှဲးဧါ. ကစၢ်ခရံာ်အသးလၢဒၣ် ပှၤထိၣ်ယၤ ဒ်သိးအဝဲန့ၣ်ထိၣ်ယၤယၤ, သုကဘျါန့ၣ်လီၤ. ပှၤပိာ်အခံပီပှၤဘျါက့ၤဒၣ် ပိာ်မုၣ်တဂၤလၢနၢ်ပၢၢ်ဝဲဒၣ် ကစၢ်အတၢ်အၢၣ်လီၤအီလီၤမ့ၢ်ဝဲဒၣ်လၢအဂီၢ်လီၤ. အဃိန့ၣ် တၢ်ယဲသုမ့ၢ်က့ၤက့ၤစိာ်ကစၢ်အကလုၢ်ကထါ အအံၤမ့ၢ်ဝဲဒၣ်အဘၣ်ဃးဒီးယၤလီၤ, မ့ၢ်ဒၣ်ယဂီၢ်လီၤ. အမ့ၢ်ဝဲဒၣ်လၢနဂီၢ်စဲဃဲးန့ၣ်လီၤ. ကဲတၢ်ဂ့ၢ်သၢထံၣ်တထံၣ် လၢပဝဲသ့ၣ်တဖၣ်န့ၣ် ပကမၤလိဟံးန့ၢ်သကိးကစၢ်အကလုၢ်ကထါန့ၣ် ပကဟံးဝဲဒၣ်ဖဲ 2 ကရံၣ်သူး အဆၢဒိၣ် 5 အဆၢဖိ, 2 ကရံၣ်သူး အဆၢဒိၣ် 5 အဆၢဖိ 20, 2 ကရံၣ်သူး အဆၢဒိၣ် 5 အဆၢဖိ 20, ပမ့ၢ်ကွၢ်ဝဲဒၣ် တဲဝဲဒၣ်ဒ်လဲၣ်, 2 ကရံၣ်သူး အဆၢဒိၣ် 5 အဆၢဖိ 20 ဒ်လဲၣ်, ပမ့ၢ်ထံၣ်တဲလဲၣ်, မၤသးဒ်န့ၣ်ဒီး ပဝဲဒၣ်အံၤ ပမ့ၢ်အကလူးလၢခရံာ်အဂီၢ်, ဒီးတၢ်မၤအသးဒ်ယွၤဃ့ကညးတၢ်လၢပစုပူၤအသိးဒီး, ပဃ့ကညးတၢ်လၢခရံာ်အဂီၢ် အိၣ်ဘၣ်လိာ်က့ၤသုသးဒီးယွၤတက့ၢ်. အမတၤဃ့ကညးပှၤလဲၣ်. မတၤဃ့ကညးပှၤလဲၣ်. ကစၢ်ယွၤတဲဝဲဒၣ်လဲၣ်, ဒ်ခရံာ်ဃ့ကညးတၢ်လၢသုဂီၢ်အသိးန့ၣ် ဃ့ကညးတၢ်လၢခရံာ်အမံၤတက့ၢ်. အိၣ်ဘၣ်လိာ်က့ၤသုသးဒီးကစၢ်ခရံာ်, အိၣ်ဘၣ်လိာ်က့ၤသုသးဒီးကစၢ်ယွၤတက့ၢ်. အဃိန့ၣ် တၢ်ဂ့ၢ်သၢထံၣ်တထံၣ်န့ၣ် အိၣ်ဘၣ်လိာ်သးဒီးယွၤ, အိၣ်ဘၣ်လိာ်သးဒီးယွၤ, အဂ့ၢ်ဒ်လဲၣ်, လံာ်စီဆှံတဲဒၣ် ပမ့ၢ်ဝဲဒၣ် ယွၤအကလူးအဃိန့ၣ်လီၤ. လံာ်စီဆှံတဲဒၣ်လီၤတံၢ်လီၤဆဲးလီၤ. ပမ့ၢ်ယွၤအကလူး, တၢ်လၢကလူးန့ၣ် ကဘၣ်အိၣ် ready ထီဘိ လၢကဘၣ်ကတဲာ်ကတီၤသး လၢကစၢ်ယွၤအဃိ ကစၢ်ယွၤဃ့ကညးပှၤလံ. တနံၤညါအံၤမ် ဒ်ခရံာ်ဃ့ကညးတၢ်အသိးန့ၣ် သုဝဲသ့ၣ်တဖၣ်စ့ၢ်ကီး သုဘၣ်မ့ၢ်ပှၤလၢအဃ့တၢ် ဒ်ကစၢ်ခရံာ်အသိးလၢခရံာ်အမံၤန့ၣ်လီၤ. အဃိန့ၣ် တနံၤညါအံၤ ပှၤအိၣ်ဝဲဒၣ်တဂၤ ပှၤတဲ အဝဲတဲဝဲဒၣ်ကစၢ်ခရံာ်အဂ့ၢ်ဘျီန့ၣ် ပှၤတဲအီၤ ကစၢ်ယွၤန့ၣ်တအိၣ်ဘၣ်. နတဲကစၢ်ယွၤန့ၣ် ဆီတလဲတၢ်သ့, ဆီတလဲတၢ်မံသ့က့ၤ ကဆီတလဲတၢ်သ့. ဖဲန့ၣ်အဝဲတဲဒၣ် ခဲမုၢ်ဆ့ၣ်ဒံး ယကဟဲကိးန့ၢ်သုပှၤအဂၤ 100 သုကွၢ်အဝဲသ့ၣ်ကါ, မ့ၢ်ပှၤသ့ၣ်တဖၣ်လၢမၢ, မ့ၢ်ပှၤသ့ၣ်တဖၣ်လၢတဘျီခါန့ၣ် မ့ၢ်ပှၤလၢအမူဖဲအသးလီၤ. ဘၣ်ဆၣ်ဖဲအထံၣ်ဝဲဒၣ်ခရံာ် အဝဲသ့ၣ်ဆီတလဲအသးခံ ပှၤမၤတၢ်သးခုကစီၣ်ခါ ယကဟဲကိးသုပှၤအဂၤ 100, သုဝဲလၢသုတဲဝဲဒၣ်ကစၢ်ယွၤတအိၣ်သ့ၣ်တဖၣ်အံၤန့ၣ် ဟဲကိးန့ၢ်ယၤပှၤအဂၤ 100, လၢကစၢ်ယွၤတအိၣ်အဃိ ပှၤလၢအဆီတလဲသး ဟဲကိးန့ၢ်ယၤပှၤအဂၤ 100. အဃိတနံၤအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် ပဘၣ်သ့ၣ်ညါဝဲဒၣ် လၢပမ့ၢ်ဒၣ်ယွၤအကလူး, လၢပဘၣ်အိၣ်ကတဲာ်ကတီၤပသး လၢပကစၢ်ယွၤအဂီၢ်, အဝဲမၢပှၤတၢ်မနုၤလဲၣ်. ပဝဲသ့ၣ်တဖၣ်ပှၤမ့ၢ်ဒၣ်ကလူး, တၢ်အိၣ်ဖှိၣ်တဖု မ့ၢ်ဆှၢလီၤဒၣ်ကလူးန့ၣ် ကလူးတဂၤန့ၣ် အဝဲဒၣ်ကဘၣ်ဟဲက့ၤ report တၢ်ကၢကၢနးနး, အဂ့ၢ်ဒ်လဲၣ် အဝဲလဲၤလၢတၢ်အိၣ်ဖှိၣ်ခၢၣ်စး, ပဝဲသ့ၣ်တဖၣ်စ့ၢ်ကီး ပမ့ၢ်ဒၣ်ယွၤအခၢၣ်စးကလူးသ့ၣ်တဖၣ် လၢကစၢ်ယွၤပာ်လီၤပှၤလၢပကအိၣ်မူလၢဟီၣ်ခိၣ်တဘ့ၣ်အဃိန့ၣ်, မ့ၢ်နမ့ၢ်ကလူး, နသ့ၣ်ညါလီၤနသး လၢတနံၤအံၤကစၢ်ယွၤအဂီၢ်, မ့ၢ်နကဲ ready လံဧါ, လၢနကမၤသကိးတၢ်ဒီးကစၢ်ယွၤ, လၢတၢ်မၤသကိးတၢ်လၢတၢ်ဘၣ်လုၢ်ဘၣ်စးန့ၣ်တက့ၢ်. ကဲအကတၢၢ်တဘီလီၤ. ပမၤလၢအကတၢၢ်တဘီလီၤ. အကတၢၢ်တဘီန့ၣ် ပအဲၣ်ဒိးဟံးန့ၢ်ဝဲဒၣ်လံာ်စီဆှံ လၢအမ့ၢ်ဒၣ် လံာ်မၢ်ကူးအဆၢဒိၣ် 8 အဆၢဖိ 34 တုၤလၢ 35 န့ၣ်လီၤ. လံာ်မၢ်ကူးအဆၢဒိၣ် 8 အဆၢဖိ 34 တုၤလၢ 35 ပမ့ၢ်ထံၣ် ပဝဲသ့ၣ်တဖၣ် ပကဖးသကိး တဲဝဲဒၣ်ဒ်လဲၣ်. ဒီးကိးန့ၢ်ပှၤဂီၢ်မုၢ်, ဒီးအပျဲၢ်အဘီၣ်ဆူအအိၣ်, ဒီးစံးဘၣ်အီၤ, ဖဲဒၣ်ပှၤလၢတၢ်မိၣ်ဟဲပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲ, ဒီးဟံးန့ၢ်အထူၣ်စုညါ, ဒီးပိာ်ယခံတက့ၢ်. အဂ့ၢ်ဒ်အံၤ, ဖဲဒၣ်ပှၤလၢအသးအုၣ်အုၣ်က့ၤခီၣ်က့ၤအသးတဂၤဂၤန့ၣ်, ကမၤဟါမၢ်ကွံာ်အီၤလီၤ. ဒီးဖဲဒၣ်ပှၤလၢအသးဟါမၢ်ကွံာ်လၢယဃိ, ဒီးလၢတၢ်သးခုကစီၣ်အဃိတဂၤဂၤန့ၣ်, ကအုၣ်က့ၤခီၣ်က့ၤအသးလီၤ. တၢ်ဂ့ၢ်ကတၢၢ်တဘီလၢပအဲၣ်ဒိးဒုးသ့ၣ်နီၣ်ထီၣ်လၢတၢ်လံာ်စီဆှံန့ၣ်, သုးကွံာ်ယၤ, ညိကွံာ်သး, သုးကွံာ်ယၤတဖျၢၣ်အံၤ ဒီးညိကွံာ်သးလၢကစၢ်အဂီၢ်လီၤ. ကစၢ်ယွၤတဲဝဲဒၣ်ဒ်အံၤ, တနံၤညါအံၤတုၤသုကပိာ်ယခံ သုမ့ၢ်ပာ်ဒံးဒၣ်သုတၢ်ဂ့ၢ်လၢ ပထမဦးစားပေးဒ်န့ၣ်, တနံၤညါအံၤ သုတမ့ၢ်ပှၤအဟါမၢ်ဒံးလၢနီၢ်သးသ့ၣ်တဖၣ်ဘၣ်. မ့မ့ၢ်တခီ သုနီၢ်ခိအိၣ်ဖျါဒံးဒၣ်န့ၣ်လီၤ. ဘၣ်ဆၣ်ပှၤလၢအဝဲဒၣ်သးလီဝဲဒၣ် အဲၣ်ဒိးပိာ်ယခံသပှၢ်ပှၢ်သ့ၣ်တဖၣ်န့ၣ် အဝဲသ့ၣ်မၤဟါမၢ်ကွံာ်ဝဲဒၣ် အတၢ်သးလီသ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. အဃိန့ၣ်တနံၤအံၤကစၢ်ယွၤအဘျုးန့ၣ် ဒိၣ်န့ၢ်ဝဲဒၣ်တနံၤညါအံၤ ပတၢ်ကီတၢ်ခဲ ပတၢ်ကိၢ်တၢ်ဂီၤသ့ၣ်တဖၣ်ခဲလၢာ်ခဲဆ့လီၤ. ဘၣ်ဆၣ် တနံၤညါအံၤ အါတက့ၢ်ပဝဲသ့ၣ်တဖၣ် ကစၢ်ယွၤတဒိၣ်ဘၢတၢ်တုၤလၢပယၤဟါမၢ်ဒံးဘၣ်, ပၢဒံးတၢ်လၢပဖၢမုၢ်န့ၣ်လီၤ. အဃိပဝဲသ့ၣ်တဖၣ် လံာ်စီဆှံလၢဖံလံးပံးအခိၣ် 4 အဆၢဖိ 7 န့ၣ်သိၣ်လိပှၤဒ်လဲၣ်, ပကကွၢ်ဝဲဒၣ် လံာ်ဖံလံးပံးအခိၣ် 4 အဆၢဖိ 7 လၢလံာ်စီဆှံ သိၣ်လိပဝဲသ့ၣ်တဖၣ် တဟါညါအံၤ ပဝဲသ့ၣ်တဖၣ် ပကဟံးန့ၢ်သကိး လံာ်စီဆှံတဆၢအံၤအတၢ်မ့ၢ်တၢ်စ့ၢ်ကီးန့ၣ်တက့ၢ်. တဲဝဲဒၣ်ဒ်လဲၣ်, ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ဖဲအဝဲဒၣ်တၢ်ကတိၤလၢသုဝဲဒၣ်တၢ်မနုၤလဲၣ်, အတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ဒံး ကယဲၢ်ပသ့ၣ်ညါနၢ်ပၢၢ်တၢ်. အဃိတနံၤညါအံၤ မ့ၢ်တၢ်ဂ့ၢ်တခါ လၢတုၤကစၢ်ယွၤ နဟ့ၣ်အီၤ တၢ်ပျဲလၢလၢပှဲၤပှဲၤလၢကမၤတၢ် လၢနတၢ်ဖံးတၢ်မၤအပူၤလံန့ၣ် ပကကွၢ်က့ၤကဒီးလံာ်စီဆှံတၢ်ဘၣ်ထွဲလီၤ. ပမၤလိလံာ်စီဆှံအဃိန့ၣ် ခံစီၤပၤအဆၢဒိၣ် 6 ပကကွၢ်ဝဲဒၣ်ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤမၤတၢ်မျးကယၤပှဲၤပှဲၤလံန့ၣ် တၢ်လီၤဆီသ့ၣ်တဖၣ်မၤအသးမနုၤအိၣ်လဲၣ်. ကဲပသးကွၢ် ပကဖးဝဲဒၣ် ဒ်လံာ်စီဆှံအသိးန့ၣ်လီၤ. ကဲ မ့ၢ်ထံၣ်ခံစီၤပၤအဆၢဒိၣ် 6 အဆၢဖိ 2, 3, 4, 5, ကဲတဲဝဲဒၣ်ဒ်လဲၣ်, ဒုးလဲၤပှၤဆူယၤဒ့ၣ်, ဒီးဟံးန့ၢ်ဖဲန့ၣ်လၢတဂၤသ့ၣ်တကလီၢ်, တဂၤသ့ၣ်တကလီၢ်, ဒီးဒုးတ့ပှၤလၢအလီၢ်ဖဲန့ၣ် လၢပကအိၣ်ကဆိးတက့ၢ်. ဒီးစံးဝဲဒၣ်, လဲၤတက့ၢ်. ဒီးပှၤတဂၤစံးဝဲဒၣ်, မ်အဘၣ်လၢ်နသးလၢနလဲၤဒီးနခ့နပှၤတက့ၢ်. ဒီးစံးဝဲဒၣ်, ယကလဲၤလီၤ. ဒီးလဲၤဝဲဒီးအီၤ, ဒီးဟဲဝဲဆူယၤဒ့ၣ်, ဒီးကူၣ်လီၤသ့ၣ်လီၤ. ဒီးပှၤတဂၤကူၣ်လီၤသ့ၣ်တကလီၢ်, ဒီးအကွါအကနၣ်လီၤတဲာ်လၢထံကျါ, ဒီးစံးဝဲဒၣ်, အလၤကစၢ်ဧၢ, မ့ၢ်ယလိၣ်အီၤန့ၣ်လီၤ. တၢ်လၢပမၤတၢ်တၢန့ၣ် အဆင်တပြေဘၣ်. အကဲအဝဲသ့ၣ်တၢ်အိၣ်တၢ်ဆိးလီၤအံၣ်တလၢလံအဃိန့ၣ်, အအံၤမတၤသ့ၣ်တဖၣ်လဲၣ်, ယွၤအဝံဖိသ့ၣ်တဖၣ်, အခီပညီအ border town ကအံၣ်လံအဃိန့ၣ် တဲဝံဧၢ, ပအဲၣ်ဒိးမၤလဲၢ်ထီၣ်ပတၢ်အိၣ်တၢ်ဆိးလီၤ. လဲၤ, လဲၤကျီသ့ၣ်လဲၤ. အဝဲသ့ၣ်လဲၤကျီ, ပလဲၤတၢ်တဘျီနဘၣ်ပာ်, စံးဒီးအဝဲသ့ၣ်လဲၤကိးဝဲဒၣ်ဒီးဝံန့ၣ်, ဖဲန့ၣ်ဝံလဲၤပိာ်အခံ, ဒီးကျီကျီကျီသ့ၣ်ယဲန့ၣ်, ဖဲန့ၣ်ပကထံၣ်ဘၣ်လၢတၢ်မနုၤလီၤတဲာ်လဲၣ်, အကွါအကနၣ်လီၤတဲာ်လီၤ. ဖဲန့ၣ်အဝဲဒၣ် တုၤအကွါကနၣ်လီၤတဲာ်ဘျီန့ၣ်, တၢ်ကီဟဲအါထီၣ်တခါ, ဖဲန့ၣ်ဝံသံကွၢ်အီၤ, မ့ၢ်လီၤတဲာ်ဖဲလဲၣ်. အဝဲတဲဝဲဒၣ်ဒ်လဲၣ်, ကွါတခါအံၤမ့ၢ်, မ့ၢ်ဒၣ်ယဟဲငါပှၤတၢ်လီၤ. တမ့ၢ်ယတၢ်ဘၣ်. အဃိန့ၣ်တနံၤညါအံၤန့ၣ် ပထံၣ်ဘၣ်ဝဲဒၣ် လၢတၢ်ဖံးတၢ်မၤပူၤစ့ၢ်ကီး, တဘျီဘျီကွါန့ၣ် မတၤမးတမၤလၢဖီၣ်နီတဂၤဘၣ်, မ့ၢ်ဝဲဒၣ်ထး, တၢ်လၢထးန့ၣ် လီၤဒၣ်ဝဲဒၣ်သ့လီၤ. လီၤတဲာ်ဝဲဒၣ်သ့လီၤ. ဖျုကွံာ်ဝဲဒၣ်သ့လီၤ. လီၤပျိာ်ဝဲဒၣ်သ့လီၤ. စီၤကွၢ်ကနၣ်လီၤတဲာ်လၢထံကျါန့ၣ်, ဖဲန့ၣ်အခါန့ၣ် ထံကျိယွၤဒ်န့ၣ် တဲဒၣ်အိၣ်ဒံးအပ့ၢ် 20 ဂၤဂၤဒံး, ပ့ၢ် 20 စိၤ နဃုတမ့ၢ်ကညီ စီၤဒၣ်အဝဲဒၣ်လီၤတဲာ် တၢ်ကီဘၣ်အီၤလီၤ ကအုကစွါ ကစၢ်ဧၢ ယဘၣ်မၤဒ်လဲၣ်, မ့ၢ်ဒၣ်ယဟဲလိာ်ဃာ်ပှၤအတၢ်လီၤ. အခဲကနၣ်လီၤတဲာ်လံ, ယက့ၤက့ၤ ယကက့ၤဘီဒီးတၢ်လီၢ်န့ၢ်န့ၢ်သးသး ယကဘၣ်က့ၤလီၤက့ၤပှၤကွၢ်. ဖဲန့ၣ်အခါကွၢ်န့ၣ် အဝဲသ့ၣ်ပိာ်ဝဲခွဲးတဝၢ်, အဂ့ၢ်ဒ်လဲၣ် ပှၤပျ့ၤၡသးဖိသ့ၣ်တဖၣ်န့ၣ် တဟ့ၣ်ပှၤအံၣ်စရ့လးသ့ၣ်တဖၣ်အပိာ်ကွၢ်ဘၣ်. စုကဝဲၤဘၣ်ဝဲဒၣ်ကမၤစုကဝဲၤအဃိန့ၣ်, အဃိဒီးကွၢ်မ့ၢ်တၢ်ကီတၢ်ခဲဖးဒိၣ်တခါလၢအဝဲအဂီၢ်န့ၣ် ဖဲန့ၣ်ယွၤအပှၤကညီန့ၣ်တဲအီၤဒ်လဲၣ်, လီၤတဲာ်ဖဲလဲၣ်, နသးတဲပျးယၤန့ၣ်တက့ၢ်. ဖဲန့ၣ်န့ၣ် ပကဖးကွၢ်ဃု တနံၤညါအံၤဘၣ်သ့ၣ်သ့ၣ် လၢပတၢ်ဖံးတၢ်မၤပူၤ မ့ၢ်ပကွၢ်ကနၣ်လီၤတဲာ်ဧါ. မ့ၢ်တၢ်ကီတၢ်ခဲသ့ၣ်တဖၣ်လၢပဂီၢ်တုၤဒၣ်လဲာ်လၢ လီၤတဲာ်ဒီးပဃုက့ၤအီၤတဘၣ်. ကဲ ဆၢဖိ 6 န့ၣ်တဲလဲၣ်, ယွၤအပှၤကညီစံးဝဲဒၣ်, လီၤတဲာ်ဖဲလဲၣ်အပူၤလဲၣ်, ဒီးဒုးနဲၣ်အီၤလၢအလီၢ်, ဒီးအဝဲဒၣ်ဖဲန့ၣ်သ့ၣ်တထိး, ဒီးတ့ၢ်လီၤဖဲန့ၣ်, ဒီးထးထီၣ်ဖီဝဲလီၤ. တၢ်လၢယဘၣ်သူၣ်ဘၣ်သးမ့ၢ်ဒၣ် ထးထီၣ်ဖီဝဲဒၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တုၤနဟ့ၣ်တၢ်လီၢ်မျးကယၤပှဲၤပှဲၤလၢကစၢ်ယွၤကပၢတၢ် လၢနပူၤလံန့ၣ်, ထးလၢအထီၣ်ဖီတသ့ဘၣ်နီတဘျီဒၣ်လဲာ်, ယွၤကမၤထီၣ်ဖီထီၣ်က့ၤအီၤ လၢပဝဲသ့ၣ်တဖၣ်ပဂီၢ်လီၤ. လၢခံကတၢၢ်တၢ်ဒိဖိတခါလၢယမၤမ့ၢ်ဖးဘၣ်မနၤကၢၣ် ပှၤတဂၤန့ၣ်မ့ၢ်ဒၣ်ပှၤဘီဘဲၣ်ထရံးလီၤ. ဒီးအဝဲဒၣ် ကၠီၣ်ညၣ်ဝဲဒၣ် ဘဲၣ်ထရံးလၢသုသူအီၤတသ့လၢၤနီတစဲး, ဘိးတထွးလၢၤန့ၣ် ယကသူပျးသု, ယစ့ၢ်ဝံၤစၢ်အီၤ တၢ်လၢပှၤသူအီၤတသ့လၢၤနီတစဲး ပှၤစုပံာ်အီၤလံန့ၣ်, အဝဲဒၣ် မၤပျးဝဲဒၣ်ဒ်လဲၣ်. အိးထီၣ်ဝဲဒၣ်အခိၣ်ခဲလၢာ်ခဲဆ့ဘျီ, အဲးစ့လၢအိၣ်လၢဘဲၣ်ထရံးပူၤန့ၣ် လူၢ်ဝဲခဲလၢာ်ခဲဆ့ ဒီးအဝဲဒၣ်န့ၣ် ဖျိးဝဲဒၣ်စိဒါ, ဖျိးဝဲဒၣ်ဘျီ လုၢ်နုာ်ဝဲဒၣ်လၢအဲးစ့တခါအပူၤ, လုၢ်နုာ်ဝဲဒၣ်ဘျီန့ၣ် သ့ကစီဝဲတဘျီဝံၤတဘျီ တဘျီဝံၤတဘျီဘျီန့ၣ် အဝဲဒၣ် လိမးခိၣ်ဝဲဒၣ် လိဃ့ထီၣ်ဝဲဒၣ်တုၤလၢပျ့ၤပျါသ့ၣ်တဖၣ်န့ၣ် ကဆီထီၣ်ဝဲဒၣ်, တုၤလၢဘဲၣ်ထရံးတဖျၢၣ်ပူၤ တၢ်မနုၤမးတအိၣ်လၢၤဘၣ်. ဘဲၣ်ထရံးတဖျၢၣ်လၢမတၤမးသူအီၤတသ့လၢၤဘၣ်. တုၤပျ့ၤပျါတခါအံၤ အဝဲမၤကဆီဝဲဒၣ်ဝံၤဘျီန့ၣ် လၢခံ အဝဲဒၣ်လုၢ်နုာ်က့ၤဒၣ် အဲးစ့လၢမုၢ်ကယူၤထုးထီၣ်ဝဲလီၤ. အဲးစ့တခါလၢမုၢ်ကယူၤထုးထီၣ်က့ၤ, အဝဲဒၣ်က့ၤပၢနံၤက့ၤဒၣ်လၢဘဲၣ်ထရံးပူၤလီၤမး, မလံ အဘဲၣ်ထရံးန့ၣ် အမဲာ်အုကပီၤကၠၢ်ကၠၢ်နးနး. ဖဲယမၤန့ၢ်တၢ်မၤလိဖးလၢ တနံၤညါအံၤ ပဝဲသ့ၣ်တဖၣ် တၢ်အိၣ်မူလၢတနံၤညါအံၤ ပထုးထီၣ်ကွံာ်ဝဲဒၣ်ယၤ ဒီးပဝဲသ့ၣ်တဖၣ် ပဒုးနဲၣ်ဝဲဒၣ်ကွၢ်လီၤတဲာ်အလီၢ်ဖဲအံၤလီၤ. မ့ၢ်သ့, တနံၤညါအံၤ ယွၤလၢအမၤကဆှီပှၤ, ဒီးယွၤလၢအမၢက့ၤပှၤပၢနုာ်ဝဲဒၣ်ထံလၢထံသပၢၤအပူၤန့ၣ်, ပှၤမ့ၢ်ပၢနုာ်နာ်က့ထံ, ကဲထီၣ်ဝဲဒၣ်စပံးထံ, မ့ၢ်ဒၣ်လီၤလၢ အခရံာ်နုာ်လၢအပူၤန့ၣ်လီၤ. အဃိဘဲၣ်ထရံးတခါအံၤစ့ၢ်ကီး, ပှၤသူအီၤတသ့လၢၤဘၣ်, ဒီးအထံတခါဃီအံၤလီၤ. ဘၣ်ဆၣ်တုၤပှၤသ့ကွံာ်အီၤ, ဒီးဘၣ်တၢ်မၤကဆှီက့ၤအီၤတုၤအကဆှီဘျီန့ၣ်, မူကတၢ်အထံလၢအဲးစ့တခါအံၤလီၤ. အဝဲက့ၤဒွဲၣ်က့ၤဝဲဒီး ကဲထီၣ်က့ၤတၢ်ဘျုးတၢ်ဖှိၣ်မ့ၢ်သ့န့ၣ်, တနံၤညါအံၤ ပမ့ၢ်ကစၢ်အစုတၢ်ဘၣ်တ့အထီကတၢၢ်လၢသၢနုာ်ဝဲဒၣ်သးသမူအံၤန့ၣ်, ဃ့ဝဲဒၣ်ယဖိ, ဟ့ၣ်ယၤလၢနသးတက့ၢ်. တုၤပဟ့ၣ်အီၤလံန့ၣ်, အဝဲဒၣ်ကမၤကဆှီပှၤလီၤ. ဒီးအဝဲဒၣ်တမ့ၢ်လၢပသူလီၤပသးလၢၤ, အဝဲကသူက့ၤပှၤလီၤ. အဃိန့ၣ် ပဝဲခရံာ်တၢ်အိၣ်ဖှိၣ်အပူၤ, မ်သုတမ့ၢ်ပသူလီၤပသးတဂ့ၤ. ကမ့ၢ်ဒၣ်ပှၤလၢခရံာ်သူအီၤကိးဂၤဒဲး, တဘျီခါပဘိးမံတထွးဆိ, ကဘိးကမၣ်ဒီးနွါဘိးလီၤ, ဘိးလၢအမ့ၢ်ဒၣ် တၢ်ကပီၤမံတထွးဒီးဆိ, တနံၤအံၤတုၤခရံာ်ဘှီက့ၤနီၢ်သူက့ၤပှၤန့ၣ်, တနံၤအံၤပမ့ၢ်က့ၤဝဲဒၣ် တၢ်လုၢ်ဒိၣ်ပှ့ၤဒိၣ်လၢကဲထီၣ်တၢ်ဆိၣ်ဂ့ၤသ့ဝဲဒၣ်န့ၣ်လီၤ. အဃိန့ၣ် ဟးဒီးဆၢကတီၢ်နၤအံၤ, ကစၢ်ယွၤလၢအမၤဂ့ၤပှၤ, ဒီးဒုးလၢဒုးပှၤဆၢထံၣ်နလၢနပှဲၤလီၤ. ဆၢထံၣ်နအိၣ်ဆူၣ်အိၣ်ချ့လီၤ. ဆၢထံၣ်နမ့ၢ်ပှၤလၢအအိၣ်လၢအိၣ်ပှဲၤလၢအပူၤအဃိန့ၣ် တနံၤအံၤ ပဝဲသ့ၣ်တဖၣ် မ့ၢ်တၢ်ဂ့ၢ်တခါလၢတနံၤအံၤပမၤလိအီၤ, ပကအိၣ်မူအဃံကတၢၢ် လၢယွၤအဂီၢ်, တၢ်ဂ့ၢ်တၢတထံၣ်န့ၣ်ထံၣ် ယွၤလၢအမ့ၢ်တၢ်ဂ့ၢ် မျးကယၤပှဲၤပှဲၤဒ်ဝံအၤလံၡါ, ဒ်သုးခိၣ်ပှၤယဲၢ်ဆံ သုးခိၣ်သၢဂၤတဂၤ, အဝဲသ့ၣ်ဆီၣ်လီၤသးလၢယွၤအမဲာ်ညါ ဒီးဒုးလၢဒုးပှဲၤအီၤ, နၢ်ပၢၢ် ယွၤအတၢ်ဂ့ၤတခါ လၢအမ့ၢ်အိၣ်ဒီးတၢ်အၢၣ်လီၤအတီ လၢတနံၤအံၤမၤတီကလုာ်န့ၣ်လီၤ. သၢခါတခါန့ၣ် အဝဲဒၣ် လၢအမ့ၢ်တၢ်မနုၤလဲၣ် အိၣ်မးလိၣ်ဒီးကစၢ်ယွၤ, ဒ်နမ့ၢ်ယွၤအကလုၢ်တဂၤအသိး, လၢကစၢ်ယွၤ တဲဝဲဒၣ် ခရံာ်ဃ့ကညးတၢ်လၢသုဂီၢ်လီၤ. တနံၤအံၤလၢခရံာ်အမံၤန့ၣ် မ်ပကဃ့သကိးဒီးပကမ့ၢ်သကိးကလုၢ် လၢကစၢ်ယွၤနာ်န့ၢ်အီၤသ့, အဒိၣ်ကတၢၢ်သုးကွံာ်ယၤတဖျၢၣ်ဒီးညိကွံာ်သး, ဒ်သိးတနံၤအံၤသးလၢအမ့ၢ်ယၤတဖျၢၣ်အံၤ မ့ၢ်ဟါမၢ်ကွံာ်လံန့ၣ်, မျးကယၤပှဲၤပှဲၤ ယွၤမၤက့ၤတၢ် လၢနပူၤမ့ၢ်သ့လံန့ၣ် တနံၤညါအံၤ လၢကစၢ်ယွၤ အဲၣ်ဒိးသူဝဲဒၣ် သပၢၤသ့ၣ်တဖၣ်အံၤန့ၣ် အဝဲဒၣ်သူက့ၤဝဲဒၣ်သ့န့ၣ်လီၤ. အဃိန့ၣ် ဟးဒီးဆၢကတီၢ်နၤအံၤ ပဒုးသ့ၣ်နီၣ်လိာ်သကိးသးကစၢ်အကလုၢ်ကထါ လၢအမ့ၢ်ဝဲဒၣ် ကစၢ်ယွၤ လၢဟ့ၣ်လီၤတၢ်အဂ့ၤ ဒီးတၢ်လၢတၢ်ပှဲၤတဂၤအံၤန့ၣ် တနံၤအံၤတမၤဟးဂီၤ အတၢ်ဆိၣ်ဂ့ၤ ဒီးအမူဒါတၢ်လီၤတူာ်နီတဘျီဘၣ်န့ၣ် ပဝဲလၢအလဲၤသကိးတၢ်ဒီးအီၤသ့ၣ်တဖၣ်အံၤ ခီဖျိလၢကျဲလွံၢ်ဘိအံၤဒုး ကမ့ၢ်တၢ်လၢအတုၤထီၣ်ပာ်ထီကစၢ်ယွၤအတၢ်တိာ်, ဒီးပကဂုၤထီၣ်ပသီထီၣ် ဒိၣ်တုာ်ခိၣ်ပှဲၤအါထီၣ် လၢပကစၢ်အဂီၢ်ကိးဂၤဒဲးန့ၣ် မ့ၢ်တၢ်ညါကစၢ်အကလုၢ်ကထါ လၢပမၤလိသကိးလီၤ. မ်ယွၤလၢအဆိၣ်ဂ့ၤတ့ၢ်လံပှၤ ခီဖျိလၢပတိၢ်န့ၢ်ကစၢ်အကလုၢ်ကထါအဃိန့ၣ် ပဝဲသ့ၣ်တဖၣ်ပကလၢပှဲၤန့ၣ် ကဲထီၣ်ပှၤလၢကစၢ်နာ်န့ၢ်အါန့ၢ်ဒံးအလီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသး ခီဖျိကစၢ်အကလုၢ်ကထါလီၤ. တၢ်ဘျုးဒိၣ်မးလီၤ.